Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် ပှၤကနၣ်တၢ်ဖိသ့ၣ်တဖၣ်, တကတီၢ်အံၤ ပဟဲက့ၤတိၢ်နီၣ်လီၤကဒီးပသးအသီတဘျီကဒီးလံ ဒီး Saw Karen Storybook န့ၣ်, ဒီးတကတီၢ်အံၤဒီး ယဟဲက့ၤဒီးယကတဲပျးန့ၢ်ကဒီးသု သရၣ်ဖးဒိၣ်စီၤပီယီၤမုၢ် အကိးန့ၣ် 84 ကိး, မ့မ့ၢ်လၢတၢ်ကိး 84 ကိးန့ၣ် ကမၤဝဲသးဒ်လဲၣ် ပတမၤယံာ်မၤနီၢ် တတဲထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢပူဖိမ့ၢ်ကတၢၢ်မးနီၤ, ပကလဲၤလၢစီၤပီယီၤမုၢ် အကိး 84 ကိးအဂ့ၢ်အကျိၤန့ၣ်လီၤ. ပှၤနၤတဘျီဒ်န့ၣ် တၢ်တဲဝဲစီၤပီယီၤမုၢ်တဂၤ, ဒီးစီၤပီယီၤမုၢ်အဖှဲးစံဃ့အပျဲၢ်ဖိဖဲန့ၣ်သၢဂၤ, ဒီးအမါတဂၤ, ဒီးအမါခွါတဂၤ, ဒီးစီၤခူဝံအမါတဂၤ, ပှၤသုသ့ၣ်ဃုဂၤန့ၣ်, ပှၤတဘျီန့ၣ်စံၣ်လီၤဒ်လဲၣ်ဝဲလၢပှၢ်မုၢ်သီထိတဘ့ၣ်န့ၣ်အပူၤန့ၣ်, နလဲၤတလဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤနုာ်လီၤဝဲလၢခူယိာ်ပှၢ်ယိာ်ပူၤန့ၣ်, စီၤပီယီၤမုၢ်ဟးကွၢ်တၢ်ဘျါဘျါ, ဘျါဘျါဒီးအဖှဲးစံဃ့တတီၤန့ၣ်, တဲတသ့လၢၤဘၣ်. လဲၤဝဲလၢကျဲန့ၣ် ထိၣ်ကီၤလံာ်ကီၤ ထိၣ်ပှ့ၤလံာ်ပှ့ၤ ထိၣ်တယူၤလံာ်တယူၤယံၤလီၤ. ဒီးတၢ်အုၣ်ဒီးတၢ်တြီၢ်လံာ်လူၤနူဃဲကွံာ်ကွံာ်ကွၢ်ကွၢ်ထီထီလီၤလီၤလၢ သ့ၣ်ခံဝၣ်ခံသ့ၣ်ဒိၣ်ကျါဝၣ်ထီကျါန့ၣ်, စီၤပီယီၤမုၢ်ကွၢ်တၢ်ယၤခီယၤခီပှၤ နတဘျီန့ၣ်ဒီး တၢ်တဲဝဲဒၣ်အဒီပုၢ်ဒီဝဲၢ် ဒ်သိးလၢအဖှဲးစံဖိသၢဂၤန့ၣ်, ပုၢ်ဒ့သ့ၣ်ဧၢ, ပှၤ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 ကၠီဒဲး, နမ့ၢ်သ့ၣ်နီၣ်ဘၣ်မၤသးလၢအခီၣ်ထံးလၢညါဒုး, မ့ၢ်ဘၣ်ဃးလၢဖုသးပှၢ်လၢအိၣ်ဝဲလၢပျုၤကီၢ်စၢၤကီၢ်တဂၤန့ၣ် တပီလူၤဘၣ်နၤပှၤ နတၢ်အံၤဒုး ကမၣ်လၢပှၤတကဲးနၤဧၢ, အဝဲသိၣ်ဝဲသီလီၤဝဲဒၣ်အမါန့ၣ် ဒီးဖးခူဝံအမါန့ၣ် ကဲဖိခွါ, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် နသုခံဂၤအံၤန့ၣ်, ဆူညါန့ၣ် နသုကမ့ၢ်ဒၣ်ပှၤလၢခံတစိၤအဃိန့ၣ်န့ၣ်, ဒီးကတဲပျးန့ၢ်နသု, မ့ၢ်ဘၣ်ဃးလၢတၢ်အၢတၢ်သီန့ၣ် လူၤအီၤဒီးလူၤကွၢ်က့ၤ, လူၤကွၢ်န့ၣ် ဃုသ့ၣ်ညါထူၣ်အထံကၠၢ်ကၠၢ်ဒီး မၤလီၤတံၢ်လီၤဆဲး ခဲကဒီးသုကကဲထီၣ်ဒ်သိးပှၤ, ဝဲဒၣ်အံၤန့ၣ် ပလီၤမၢ်လၢအနံၣ်လၢဆံလၢကယၤ, အဃိန့ၣ်ဒီး ခီဖျိလၢပလူၤကမၣ်ဘၣ်တၢ်အဃိလီၤ. ဒီးတမံၤဂ့ၤတမံၤဂ့ၤလၢခံန့ၣ်, နသုန့ၣ်ဒီး မ့ၢ်အိၣ်တ့ၢ်လၢခံဒုး နပလီၢ်နသုသး, မ့ၢ်လၢဝဲဒၣ်ပသးပှၢ်လံဒီး, စီၤပီယီၤမုၢ်န့ၣ်တဲ, တၢ်လဲၤမံဝဲဖဲန့ၣ်တသီလၢခံသီတသီန့ၣ်, ပှၤဘၣ်လၢမုၢ်နၤခီန့ၣ်, အမ့မ့ၢ်လၢအမါဖိသ့ၣ် ဒီးစီၤခူဝံအမါသ့ၣ်, ပှၤအသုသ့ၣ်န့ၣ်တ့အီၤဖီဒၣ်ခါန့ၣ်, မ့မ့ၢ်လၢအသုသ့ၣ်ဒီပျဲၢ်ဒီသရၣ်သၢဂၤလွံၢ်ဂၤန့ၣ် နဟးဆှၢတၢ်ခိၣ်တၢ်ဃၢၤဃဲ ဃဲဃဲ တထံၣ်ဝဲလၢဘီၣ်သိၣ်တၢ်ကဝဲၤဆၣ်ဖိကီၢ်ဖိလၢအဒူအကိၢ်အခီၣ်လီၤဘၣ်. ဘၣ်ဆၣ်သနာ်က့န့ၣ်, စီၤပီယီၤမုၢ်ဒီးဖှဲးစံဃ့သၢဂၤန့ၣ် ဟးကွၢ်တၢ်န့ၣ်ပှၤ, အသုသ့ၣ်သၢဂၤန့ၣ် တူၢ်ဘၣ်ဝဲဒ်သိးလၢ တၢ်လီၢ်တတီၤအံၤန့ၣ် အိၣ်ဒၣ်ဒီးတၢ်အၢတၢ်သီတၢ်ကိၢ်တၢ်ဂီၤအကၠိတကၠိက့ၤ ဘၣ်ဆၣ်သနာ်က့န့ၣ် တသ့ၣ်ညါဝဲအမိၢ်လံမိၢ်ပှၢ်ဘၣ်နၤ, တမံၤဂ့ၤတမံၤဂ့ၤဒုး, ဘၣ်ဆၣ်နီတမံၤဝဲလဲၣ် မၤသးပှၢ်တဘ့ၣ်ဒုးန့ၣ်, နကဲဝဲပှၢ်လၢသ့ၣ်ဒိၣ်အါကျိၤတၢ, နထီၣ်ဒီးဃီသူၣ်ဒီးဃီဂီၤန့ၣ်, နတဘျီန့ၣ်ဒီး, တုၤလၢ နဖီၣ်တ့ၢ်အီၤတၢ်ဝံၤလီၤဒုး တၢ်အီၣ်မ့ၤန့ၣ်မုၢ်ဟါတုၤယံၤလီၤ သုသ့ၣ်န့ၣ်, အီၣ်လီၤဒုးအီၣ်မ့ၤအီထံဝံၤ တီၣ်ဒီးတၢ်ခိၣ်တၢ်နၢ်အီၣ်မ့ၤအီထံဝံၤန့ၣ်, စီၤပီယီၤမုၢ်န့ၣ်ဆ့ၣ်နီၤတဲသကိးဒီးအဖိခွါဒီးအမါတဂၤန့ၣ်သု နကွၢ်ဝဲအမါဒုး ပှၤသ့ဃာ်ဃ့ညါက့ၤ အမါတဂၤန့ၣ် ဘၣ်ဆၣ်သနာ်က့ဒုး တမ့ၢ်ဒ်သိးလၢသဟီၣ်ဆူၣ်ဆူၣ်ဘၣ်. စီၤပီယီၤမုၢ်ကွၢ်အီၤ ပှၤမါဖိတဂၤန့ၣ် တၢ်ကူၣ်ဘၣ်ကူၣ်သ့ဒုး ပှၤလၢကစၢ်တဂၤအဂီၢ်ဒီးဒူသဝီဒုးကွၢ်ထွဲဝဲသ့ နဘၣ်ဆၣ်သနာ်က့ဒုး ခီကွၢ်လၢတၢ်ဆၢကတီၢ်မ့ၢ်ဘၣ်ဂီၢ်ဘၣ်ကွၢ်ခီခါမ့ၢ်ဂ့ၤမး ကမၤလိအီၤထံ တဲတဲသကိးတၢ်တဘျီဖိဒီး တမ့ၢ်ဘၣ်နၤပုၢ်ဒ့, နသုသၢဂၤန့ၣ် လၢညါယဟ့ၣ်သုကဆီမဲတဂၤတခါတဂၤတခါန့ၣ် မ့ၢ်နသုနီၣ်ဘၣ်ဒံးဧါ. နပဟံးတဂၤတခါန့ၣ် မ့မ့ၢ်လၢယဲဒ်ယဟံးတကပၤန့ၣ် ယဟဲကၠီနၤ, ယဘိၣ်ဃာ်ကၢ်နၤလီၤ သုသုဟဲကၠီယၤဒီး တၢ်တဲဟဲကၠီဝဲသု, သရၣ်တဲဟဲကၠီဒ်လဲၣ် ဝဲတရၢယတၢ်ဂ့ၤတၢ်ဝါလၢနဟ့ၣ်လီၤပှၤန့ၣ် အါလၢပဟးကၠီလဲၣ်. ကဲ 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 သုမ့ၢ်ဟဲကၠီန့ၣ် ဟဲမၤလံ ဟဲမၤလံ ဟဲမၤလံတထံၣ်. တဘျီန့ၣ် အနဝဲဟ့ၣ်လီၤဝဲဒၣ်န့ၣ် ဟ့ၣ်လီၤဝဲစီၤပီယီၤမုၢ်န့ၣ်, စီၤပီယီၤမုၢ်ခီဒုးမံတၢ် အသုသ့ၣ်န့ၣ် တကဝီၤလီၤဝဲစံးမုၢ်စံးခီဘၣ်. စီၤပီယီၤမုၢ်န့ၣ် ဒိးဝဲဒီးဝဲ အဝဲပနဲဃီၤဖးသူဖဲန့ၣ်တဘိကဘၣ်တထါန့ၣ် ကၠီလီၤဝဲဃဲ, နတဘျီန့ၣ်ဒါလီၤဝဲဒၣ်ဒီး အဝဲတၢ်ကံးညာ်ဖးဂီၤဖဲန့ၣ်တက့ၢ်. စီၤပီယီၤမုၢ်န့ၣ်ကဲ လဲၤဖိခွါ, နဟဲကၠီးပၢ်နဒီဖုကြုးတဘ့ၣ်န့ၣ်ထံ, အမါန့ၣ်ဟ့ၣ်လီၤဒီးန့ၣ် ဖးပျဲၢ်လဲၤကိးလီၤဝဲလၢ မ့ၣ်အူပူၤန့ၣ်, အကပၤန့ၣ် မၤဒီးထံဒီးနိကနၣ်က့လီၤ, ယါထီၣ်ဝဲတဘျုးဖဲန့ၣ်ခံဂၤ အတဘျီန့ၣ် အပျဲၢ်ကွၢ်ဝဲန့ၣ် ဘၣ်ဒီးအသရၣ်ဒုးကပၢလီၤန့ၢ်အီၤအသးသမူ, အဃိန့ၣ် အသုသ့ၣ်တဲပိာ်တဲအါတဘၣ်, နစီၤပိာ်ယီၤမုၣ်အမါဒီး, အမါလၢဖးခူဝံၤအမါန့ၣ် ကွၢ်တၢ်အီပီအီပီအရီၣ်အရီၣ်န့ၣ်, မ့မ့ၢ်လၢစီၤခူဝံၤအမါဒုးသ့ၣ်ညါဝဲ, ဘၣ်ဒီး, ပှၤအံၤဒုးကမၤတၢ်ဖးဒိၣ်တမံၤနၤ, တဘျီန့ၣ်စီၤပိာ်ယီၤမုၣ်န့ၣ်တဲတသ့လၢၤဘၣ်, ပလဲၤကိးဝဲတၢ်ဒီဖဲန့ၣ်တဘ့ၣ်န့ၣ်တုၤလၢကိးသွါန့ၣ်, နဖးပျဲၢ်ထးအုးထီၣ်ဝဲလဲၤမၤဂီၤန့ၣ်, ရိးတၢ်အူတၢ်ပီပအူသူၣ်ဝဲအူဖးအူဖးအူဖးသၢထံၣ်န့ၣ်, တဘျီန့ၣ်, နကွဲးဝဲဒၣ်အ့ကွဲးလံ, နလၢကဆီမဲလွံၢ်ကုာ်န့ၣ်အလိၤန့ၣ်, ကဆီမဲဒီးတၢ်ကဘၣ်ဝဲ ပကတဲယၤလဲၣ် ဘၣ်ဝဲစုမုၢ်တထူလီၤနီၤ တၢ်ဟံးန့ၢ်ဝဲလၢအခိၣ်ကၠီန့ၣ်, နကွဲးလီၤဝဲလံ ကွဲးလီၤဝဲန့ၣ် ပှၤထးခိၣ်န့ၣ် ပသီၣ်ညါမးနံၤနူၤနံၤနူၤရူဒီးတၢ်အူတၢ်ပီန့ၣ်, ပှၤသီၣ်ညါပဒူၣ်ပဒ့ၣ်ဒီးတၢ်တဂၤန့ၣ်, ပှၤကွဲးရူကွဲးရူကွဲးရူတပျ့ၤ တပျ့ၤတပျ့ၤတပျ့ၤဝဲတၢ်လွံၢ်ကုာ်ဒဲးန့ၣ် ပှၤဝံၤမၤကီၢ်ကုာ်ဒဲးနၤ, တုၤလၢလွံၢ်ကုာ်ဒဲးန့ၣ် န့ၢ်ဝဲကီၢ်ကုာ်ဒဲးလီၤန့ၣ်န့ၣ်, ပှၤတၢ်န့ၣ်ထီၣ်ဘးလၢဒီဒီနၣ်ရံၣ်ညါက့နၤဧၢ, တုၤမးလၢ 8 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်ညါက့, တၢ်န့ၣ်, တဘျီန့ၣ်, တုၤလၢပှၤမၤဝံၤန့ၣ် နဖးပျဲၢ်မၤန့ၢ်ထံအူထံပီန့ၣ် အူလၢအူဖး, အူဖး, အူဖး, အူဖးန့ၣ်, လဲၤဝဲဒီးမ့ၣ်အူဖဲန့ၣ် ပနဲဃီၤသူသူတဘိန့ၣ်, လဲၤဝဲကယီကယီကယီတၢ်ရူဒီးတၢ်အူတၢ်ပီတုၤလၢပၢလီၤဝဲအသးသမူဝံၤန့ၣ်, နတဘျီန့ၣ်န့ၣ်, ဟ့ၣ်လီၤက့ၤဝဲပျဲၢ်သၢဂၤန့ၣ် ဟ့ၣ်လီၤက့ၤဝဲသၢကုာ်အကစၢ်န့ၣ် ဟံးပာ်ဝဲတကုာ်, တဘျီန့ၣ်, ကဲ, ပျဲၢ်ဧၢ, ပုၢ်ဒ့ နသုသၢဂၤအံၤန့ၣ်, တၢ်ဂ့ၤတၢ်ဝါလၢကၠီဟ့ၣ်ဒီးသုန့ၣ်, ကတဲာ်ကတီၤမ့ၢ်ဂ့ၤ အဃိန့ၣ်, မ့မ့ၢ်လၢကဆီဖါကရဲၣ်ခံဒုန့ၣ်, အန့ၣ်, ပအိၣ်လီၤဖးတသ့ဘၣ်, ဘၣ်မ့ၢ်လၢ ပမ့ၢ်သူအီၤန့ၣ် ပကဘၣ်သူအီၤလၢဘူးဘူးလီၤကဲ, ကၠီကမၤလိပျးသုအတၢ်အူတၢ်ပီ အတဘျီန့ၣ် အဝဲရူဒီးပျးဝဲအတၢ်အူတၢ်ပီလံ, နရူပျးဝဲနံၤနူၤနံၤနူၤ ပှၤရူပျးဝဲသၢဝီန့ၣ်, သၢဝီမးတအိၣ်ဘၣ်န့ၣ် ပျဲၢ်န့ၣ်တိၢ်ဝဲန့ၣ်လီၤ. တၢ်တဲဝဲတၢ်အူတၢ်ပီညါ နရူပျးဝဲညီန့ၣ် သၢဝီဒီးနွံဝီန့ၣ် တိၢ်ဝဲမ့ၢ်တန့ၢ်ဘၣ်န့ၣ်, တမ့ၢ်ဝဲလၢအသးစွဲလၢၤဘၣ်န့ၣ် ကဲဘူးတန့ၢ်လၢၤဘၣ်. အဃိန့ၣ်ဒီး သၢဝီဒီးနွံဝီလီၤ. အါကတၢၢ်န့ၣ်နွံဝီန့ၣ်, နာ်က့အါလၢပှၤမၤသၢဝီလီၤ. ပှၤတတဲပျးဝဲဒီးလံာ်ဒီးလ့ၤဒ်သိးဒီးပှၤဖးလိလံာ်ဖးလိလဲၣ်ဘၣ်, တၢ်လၢပှၤမၤလိတၢ်အူတၢ်ပီန့ၣ် ပှၤဖးန့ၢ်လီၤ. နတဘျီန့ၣ် တုၤလၢအပျဲၢ်ဖဲန့ၣ်သၢဂၤန့ၣ် တၢ်ရူဝဲသ့ဒ်မၤဝဲန့ၢ်လံတဘျီန့ၣ်, ကဲ, ပကစးကီးတထံၣ်, တဘျီန့ၣ် အသုသ့ၣ်လွံၢ်ဂၤန့ၣ် ပဆၢထၢၣ်ဝဲတပူၤဃီန့ၣ် ရူတၢ်အူတၢ်ပီန့ၣ် ရူဝဲနွံဝီ သုသ့ၣ်လွံၢ်ဂၤန့ၣ် တကျိၤဃီလီၤ. မၤထီၣ်ဝဲနံၤနံၤနၤနၤ နံၤနံၤနၤနၤ one two three four five, one two three four five ဘလါဘရါရါဟါဝါသရနါဝါလၢအရူဒီးတၢ်အူတၢ်ပီနံၤနူၤနံၤနူၤလွံၢ်ဂၤန့ၣ်ဝံၤန့ၣ် နနွံဝီပှဲၤထီၣ်ဝံၤန့ၣ် ကဆီမဲန့ၣ် ပကွံာ်လီၤဝဲလၢအမဲာ်ညါဖဲန့ၣ် ကျူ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 , အတၢ်ဟူးန့ၣ် ယမၤကျူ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  တဘျီဖိန့ၣ် တၢ်ကပိာ်ကပၤန့ၣ် ပှ့ၤကလံၤန့ၣ် ဟဲအူညါမး တဘျီဖိန့ၣ် နတၢ်ခးအုးဒီးတထံၣ်န့ၣ် သုသ့ၣ်ခံန့ၣ်ခံဂၤမဲာ်ညါန့ၣ် ပာ်အၢၣ်ထီၣ် သုသ့ၣ်လွံၢ်ဂၤယဲၢ်ဂၤဃုဂၤမဲာ်ညါန့ၣ် ပာ်အၢၣ်ထီၣ်မးလၢ ကဆီဖါတံၢ်ဖဲန့ၣ်ခံဒုနၤ, ကဆီဖါတံၢ်ခံဒုန့ၣ် တၢ်တဲဝဲပၢ နဒိၣ်အတဒိၣ်အဒု နနကွၢ်ထီၣ်လၢသ့ၣ်ကၠီန့ၣ် ကွၢ်လီၤတၢ်မၢတဟၢ ပှၤ ဒီးစီၤပီယီၤမုၢ်အပျဲၢ်တဲဝဲ ဟ့ၣ် ဒီးသရၣ် ဒီးကဆီခံဒုအံၤ လၢညါပထံၣ်ဒၣ်ဆံးဒံးဒီး တဘျီညါဝ့ၢ်ဒိၣ်ရၣ်လံ တၢ်တဲအီၤဖုဒ့ လၢညါန့ၣ် ကဲဝဲဒၣ်အကစၢ်ကၠိလီၤ တဘျီညါပာ်ဒီးပကၠိဝဲ အဃိန့ၣ် ကဲထီၣ်က့ၤဝဲလၢကဆီတၢ်အူတၢ်ပီကဒုနီၢ်ဒိၣ်ဝဲသ့ ဘၣ်ဆၣ်သနာ်က့န့ၣ် တလိၣ်လၢသူအီၤ လၢနီၢ်သူလီၤလၢအလီၤဘၣ်လီၤသူလီၤ ကဲ ကိးက့ၤအီၤ ကိးက့ၤအီၤန့ၣ် အဝဲရူကဒီးဝဲတၢ်အူတၢ်ပီန့ၣ် မၤကဒီးဝဲနွံဝီ အသရၣ်န့ၣ်တဲပျးန့ၢ်အီၤ အသရၣ်န့ၣ်မၤပျးတဝီတဝဲန့ၣ် မ့မ့ၢ်လၢအမါဒီး ပၢစီၤခူဝံၤအမါန့ၣ် ကွၢ်တၢ် Oh my God, so scary ထံၣ်ဘၣ်နီတဘျီလိာ် နကိာ်ပူၤန့ၣ် အါထီၣ်ဃာ်ဝဲန့ၣ် ဒီးတုၤလၢမၤလိဝဲအပျဲၢ်ဖဲန့ၣ်ဝံၤန့ၣ် နတဘျီန့ၣ်ဒီး လၢစီၤပီယီၤမုၢ်န့ၣ် အဝဲဆ့ၣ်နီၤအီဝဲထံချီဃဲ ဃဲဃဲနၤ မ့မ့ၢ်လၢအပျဲၢ်သၢဂၤန့ၣ်ဒုး ပှၤန့ၢ်ဘၣ်ကဒီးတၢ်ဂ့ၤတၢ်ဝါသးခုဝဲဒိၣ်ကတၢၢ် တဘ့ၣ်အဖိနၤ ကလံၤန့ၣ်ဟဲအူတဲာ်ဘၣ်ကသုကသုနၤ လၢကလံၤန့ၣ်ဟဲအူတဲာ်ဘၣ်ကသုကသုဖဲန့ၣ်ခံထံၣ်သၢထံၣ်န့ၣ် ပှၤစီၤပီယီၤမုၢ်အပျဲၢ်သၢဂၤန့ၣ် ဂၢၢ်ဒီးမၤရီ ထးအုးဒီးကျိလံနၤဧၢ, ထးအုးဒီးကျိဝံၤန့ၣ် ပှၤဆၢထၢၣ်ရီယၤ, တဘျီဒ်န့ၣ်, ဝါ, နကွၢ်လီၤမဲာ်ယၤခီ, ယၤခီတဘ့ၣ်အဖိန့ၣ် လၢပှၤယီၤပူၤလၢနပၤန့ၣ် တၢ်ဟဲယီၤသ့လီၤသီတခါန့ၣ် ဖျဲးဖျါ ဖျဲးဖျါနၤ, ဝဲစီၤပီယီၤမုၢ်အပျဲၢ်သၢဂၤန့ၣ် ပလဲၤထီၣ်လၢသရၣ်မဲာ်ညါန့ၣ် နခီကွၢ်တၢ်န့ၣ်နၤဧၢ, တဘျီန့ၣ် မ့မ့ၢ်လၢစီၤခူၣ်ဝံၤအမါဒီးစီၤပီယီၤမုၢ်အမါနာ်က့ ပှၤဒၢးကျိဒီးဝါန့ၣ် နာ်က့ ready သး special က့လီၤ. တဘ့ၣ်အဖိန့ၣ် တၢ်ဟဲသီတခါန့ၣ် ဘူးထီၣ် ဘူးထီၣ် တၢ်ထံၣ်မးဝဲအမိၢ်ပှၢ်နၤ, အတၢ်ဟဲသူသူနၤ, ဟဲဘူးထီၣ်ဘူးထီၣ်တဘ့ၣ်အဖိန့ၣ် ပှၤတၢ်ပၢၢ်ထီၣ်လၢ တၢ်မုၢ်ပှၢ်တဘိနၤ, ပှၤတၢ်မုၢ်ပှၢ်တဘိန့ၣ် သီဒီးဆ့ကၤဖဲန့ၣ်တဘ့ၣ်န့ၣ် တမ့ၢ်အသူဃီအဃးဃီသ့ၣ်ညါဘၣ်, ဆ့ကညီဖဲန့ၣ်တဘ့ၣ်န့ၣ်, ဒီးနံၣ်တဘ့ၣ်န့ၣ် တၢ်တဲဝဲဃးလၢပျၢၤလံန့ၣ် လၢဖံဘီမဲာ်အကၠိန့ၣ်, အဟဲဝဲတၢ်ခိၣ်ဖုရူနၢ်ဖုရူန့ၣ် ဟဲတုၤလီၤဒုးပှၤ, ဟဲကွၢ်ဝဲစီၤပီယီၤမုၢ်ဒီးအပျဲၢ်ရၢန့ၣ် ယၤခီ, ယၤခီနၤ ကွၢ်ကွၢ်ဒီးဘံၣ်အဖိလီၤဒုးပှၤ, တဲဒီးလံ, ကဲသရၣ်ဖးဒိၣ်, နသုတကူၣ်သ့ဝဲအံၤ မ့ၢ်နသုကလဲၤကက့ၤဒီးပလဲၣ်, နသုဟဲလီၤတုၤလၢယတၢ်လီၢ်တၢ်ကျဲအံၤ, နသုမ့ၢ်ပှၤဂ့ၤပှၤအၢဧါ, နသုဟဲဃုအီၣ်ဃးအီၤလီၤ. မ့မ့ၢ်မးလၢနသုမ့ၢ်ပှၤဂ့ၤပှၤဝါဒုး, ယတမၤသုနီတမံၤဘၣ်. မ့မ့ၢ်လၢနသုကဲပှၤအၢပှၤသီဒုး ယကနသုကိးဂၤဒဲးလီၤယဲ. ဒီးစီၤပီယီၤမုၢ်အပျဲၢ်သၢဂၤန့ၣ် တဲအီၤ တၢ်တဲအီၤဒိၣ်မုၢ်ပှၢ်, မၤဒ်န့ၣ်သ့ဝဲလဲၣ်, လၢနၤခီနကဲမတၤတဂၤလီၤဟု, နကဲတၢ်ဝံတၢ်နါတဲပြဲၢ်ပီတကးဟီဧါ. အကွၢ်ဃီမဲာ်တၢ်တဲအီၤ အါအါ, ယဲယကဲခူတဘ့ၣ်ကီၢ်တဘ့ၣ်ယၤကစၢ်ဧၢ. စီၤပီယီၤမုၢ်တဲ ဖုဒဲဖုဒဲ ဆ့ၣ်နီၤဆ့ၣ်နီၤ ကၠီကတဲ. တဘျီန့ၣ် စီၤပီယီၤမုၢ်န့ၣ် တၢ်တဲဝဲတပျံၤဝဲတၢ်ဝံတၢ်နါဘၣ်. စီၤပီယီၤမုၢ်ကွၢ်ဃီၤဝဲတၢ်မုၢ်ပှၢ်တဘိတယာ်ဝဲဘၣ်လီၤ. စီၤပီယီၤမုၢ်ကၢထီၣ်ခံလဲၤဃီၤဝဲထီၣ်နဲၣ်ထီၣ်နဲၣ်န့ၣ်, တဲသကိးဒီးတၢ်နါမုၢ်ပှၢ်တဘိန့ၣ်, တဲသကိးဒီးခူကစၢ်ကီၢ်ကစၢ်တၢ်နါမုၢ်ပှၢ်တဘိန့ၣ် ဃဲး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 ဝံၤန့ၣ်, တၢ်နါမုၢ်ပှၢ်တဘိန့ၣ်တဲအီၤ တၢ်တဲအီၤပှၤသရၣ်ဖးဒိၣ်စီၤပီယီၤမုၢ်, တၢ်ယအိၣ်ဖဲယသံန့ၢ်လၢနံၣ်လၢကထိလံလၢခိၣ်တီနာ်က့န့ၣ် ပှၤယၤဒ်ယကဲသရၣ်တၢ်အူတၢ်ပီသရၣ်မုၣ်ဖးဒိၣ်တဂၤညါက့ၤ ယဟးဃုတၢ်ဂ့ၤတၢ်ဝါယၤ, ယဟးဃုသ့ၣ်ဂံၢ်ဝၣ်ဂံၢ်တၢ်ဂ့ၤတၢ်ဝါလၢခူပူၤပှၢ်ပူၤဒီး ပှၤမ့ၢ်အါတဲာ်အါတီၤမ့ၢ်ဘူၣ်တၢ်ဝံလီၤဘၣ်ကစၢ်ဟီအသ့ၣ်ညါဘၣ်. တၢ်ယခိၣ်လီၤဆိညါလၢပှၢ်ပူၤန့ၣ်, ဒီးအံၤဒုး, နတဲမးလၢနကလူၤတၢ်နၤ စီၤပီယီၤမုၢ်န့ၣ်တဲပျးလၢပှၤလူၤဝဲဒၣ်ပှၤကညီကန့ၣ်ကန့ၣ်ဝံၤန့ၣ်, တၢ်တဲအီၤတၢ်လီၢ်တၢ်ကျဲဒ်ထံၣ်တကဲအိၣ်ဘှံးခီ, ဒီးတမံၤဂ့ၤတမံၤဂ့ၤသရၣ်ဖးဒိၣ်, ယကလဲၤရဲၣ်လီၤန့ၢ်နၤတထံၣ်, တယလဲၤရဲၣ်ကွၢ်န့ၢ်နၤ ယမ့ၢ်ဟဲက့ၤန့ၣ်, မ့ၢ်နကပျးန့ၢ်က့ၤယကျဲယၤ, မ့မ့ၢ်မးလၢနပျးန့ၢ်ယကျဲန့ၣ်, ယလဲၤရဲၣ်လဲၤတဲန့ၢ်နၤသ့န့ၣ် လဲၤတဲလဲၤတဲ, စီၤပီယီၤမုၢ်န့ၣ် မၤလီၤပိာ်ထွဲအီၤလၢ နဟဲလီၤလၢ စီၤပီယီၤမုၢ်အခၢၣ်စး, လဲၤသိၣ်လဲၤသီလီၤ ဒ်သိးလၢကမၤက့ၤတၢ်ဂ့ၤတၢ်ဝါ, ဒီးမ့ၢ်ပာ်တ့ၢ်ဝဲလီၤဒီး သ့လီၤ ပကက့ၤက့ၤလီၤခံ, မ့ၢ်တပာ်တ့ၢ်ဘၣ်ဒီး ပကလူၤအီၤလီၤ. တဘျီန့ၣ်တၢ်နါမုၢ်ပှၢ်တဘိန့ၣ် ပှၤ လၢတၢ်သူၣ်ခုသးခုပူၤဝဲလဲၣ်, တၢ်တမ့ၢ်လၢပှၤအၢပှၤသီက့ၤဘၣ်, တၢ်မုၢ်ပှၢ်တဘိန့ၣ် ပှၤဟဲလၢပှၤဂ့ၤပှၤဝါလီၤဒီး အဝဲတမၤဝဲနီတမံၤက့ၤဘၣ်. အတၢ်ပိာ်မုၣ်တဘိန့ၣ် လဲၤဝဲထၢရူ ထၢရူနၤ လဲၤ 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 လဲၤဝဲတၢ်တၢ်ဝံတၢ်ကလၤကန့ၣ် ပှၤမၤသးအိၣ်ဒီးကၠိဒီးကမီၤလီၤ လဲၤဝဲတုၤချ့ကနၤ, လဲၤဝဲတုၤန့ၣ် နတၢ်တဲဝဲဘၣ်လၢ မုၢ်ဂီၤခီန့ၣ် တုၤလၢလဲၤဝဲတုၤတဘျီန့ၣ် ပှၤ နတိဝဲလၢပှၤဒၢးဖိဖဲန့ၣ်တဖျၢၣ်န့ၣ် ဒၢးဖိတဖျၢၣ်န့ၣ် ဒုးဖးဒိၣ်ဖိညါက့ၤ, အဝဲလဲၤကိး, ဟံၣ်ကစၢ်, ဟံၣ်ကစၢ်, အိၣ်ဧါ, ဟံၣ်ကစၢ်အိၣ်တဂၤဂၤ, ဘၣ်လၢသရၣ်ဖးဒိၣ်ဂၤန့ၣ် ပှၤဖုသးပှၢ်ဖုခးဆူၣ်ဖုဝါခးဆူၣ်သၢ ဖးပျဲၢ်ဖိလၢခးဆူၣ်ရဲၣ်, ဖဲလဲၣ်ဖုလံၤ နသုလဲၤကွၢ်ဒံး မတၤသီၣ်လီၤဂာ်လၢပိာ်မုၣ်ကလုၢ်ဃီနၤ, ဘီၣ်သိၣ်တၢ်ကဝဲၤဟဲလိာ်ကဲလီၤသးဒ်မ့ၢ်ဘၣ်လီၤဝဲတရဲၣ်, တပျုၤပိာ်မုၣ်ဘၣ် လဲၤလဲၤကွၢ်ဒံး, ပှၤပျဲၢ်ဖဲန့ၣ်ခံဂၤန့ၣ်ဟဲလီၤကွၢ်ဒီး, ကွၢ်ဒီးအါ, တၢ်တဲဒိၣ်မုၢ်ပှၢ်, နကလဲၤကက့ၤဖဲလဲၣ်ဟု, နလီၢ်နကျဲအိၣ် နအိၣ်လၢလီၢ်နကျဲ နဟဲမၤမတၤဒ်လၢပျုၤခီၣ်လ့လဲၣ်ဟု, နဟဲဃုနသံဟီဧါ, နသံတဘျီလံနီၤ ဟဲမၤစိမၤစဲးဝဲတဂ့ၤ ဝဲရဲၣ်န့ၣ် ပအိၣ်ဒံးပကစၢ်လုၢ်ကစၢ်ကျိာ်လီၤ. တၢ်တဲအီၤပှၤ, နဒ်န့ၣ် နီၢ်ပှၤမၢလီၤယၤ, ပှၤမၢလီၤယၤလၢယဘၣ်ဟဲ address ဖဲအံၤလီၤ. ဒီးနဟဲ address ဖဲအံၤ, နကွၢ်လီၤတံၢ်လီၤဆဲးယၤ နဟဲ address ကမၣ်သ့ နဟါ, နဟဲ address အံၤန့ၣ် တမ့ၢ် အဝဲဃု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 ဘၣ်နီၤ, တၢ်အံၤန့ၣ် သိၣ်ညါတ့သိၣ်ညါနဟါ, ဝးတၢဝးနီၤ, နဟဲ address ကမၣ် က့ၤလၢနလီၢ်ခံန့ၣ် ဟဲမၤစိဝဲတဂ့ၤ, အိၣ်လၢနလုၢ်နကျိာ် ခဲကိာ်အံၤပကမၤနၤ တၢ်မုၢ်ပှၢ်တဘိန့ၣ်ကွၢ်ဒီးမ့ၢ်ဟဲ, တၢ်တဲအီၤယဟဲ address ကမၣ်ဝဲလဲၣ်, ယဟဲဟံၣ်နီၣ်ဂံၢ်ဖဲအံၤလီၤ နဟါ, ဟံၣ်နီၣ်ဂံၢ်နၤကဲဝဲဒၣ် ဝးတၢဝးမး, ဝးတၢဝး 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 အိၣ်ဝဲဒၣ်ခဲလၢာ်ခဲဆ့န့ၣ် သၢဘျီမး, ဖုသးပှၢ်ဖုဝါခိၣ်လၢ ဒၢးပူၤန့ၣ် ကိးရီၤလံနၤဧၢ, ဟဲကီညါမၤဒုးဒုး, တၢ်လံၤမုၢ်, နသံတဘျီလံ နအိၣ်တသ့ နအိၣ်ဆိတသ့, ဟဲ ဟဲ ဟဲတထံၣ်, နတဲန့ၣ်နဟဲဟံးနီၤဂ့ၤလၢသိညါတ့သိညါဘၣ်မ့ၢ်ဧါ, ဟဲဟဲထီၣ်ဟဲထီၣ်. ပှၤတဘျီန့ၣ် တၢ်ပိာ်မုၣ်တဘိန့ၣ် ကၠီၤဝဲဖုသးပှၢ်န့ၣ်ယနၤဧၢ, တဘျီန့ၣ်အဝဲကွၢ်တၢ်, တၢ်တဲအီၤတမ့ၢ်ဘၣ်, နဟံးနီၤဂ့ၤတဖဲအံၤလီၤ, ကဲဝဲသိညါတ့သိညါလီၤ, ဒီးတမံၤဂ့ၤတမံၤဂ့ၤ ပှၤယကတဲနသုလၢရီလီၤနီၤ. ဒီးစီၤပိာ်ယွၤမုၣ်ယါ မၢလီၤယၤ, မ့ၢ်ယဟဲတဲပလီၢ်သုလၢ နတၢ်အၢတၢ်သီန့ၣ်မၤအီၤလၢတဂ့ၤ, တၢ်သူၣ်က့ၣ်သးက့ၣ် တၢ်အူတၢ်ပီလၢအသူန့ၣ်မၤအီၤတဂ့ၤ. သုမ့ၢ်မၤဒီးကလူၤသုတုၤလၢအတုၤလီၤ. သုမ့ၢ်တမၤလၢၤဘၣ်ခီဒီး အဝဲဒၣ်နာ်က့ဒီးတလူၤအိၣ်ဘှံးအိၣ်သါ တလူၤဃုာ်နသုလၢၤက့ၤမး ကပျၢ်နသုလီၤ. ဖုသးပှၢ်ဒၣ်ပာ်သးချ့န့ၣ်, ဖုသးပှၢ်န့ၣ်ပာ်သးချ့န့ၣ် အ့ဟ့နၤဒီးပျုၤမုၣ်တဂၤန့ၣ် ဟဲတဲမးယၤပတခွ့လၢဒီးခီဒီးဆူၣ်, ဝံၤကဲၤပျၢ်ထဲပသံဝဲတၢ်နါမုၢ်ပှၢ်တဘိန့ၣ်အကိးန့ၣ်, တၢ်နါမုၢ်ပှၢ်န့ၣ်မၤယၤ ဘၣ်လံ, ကစၢ်တပၢၢ်လၢၤဘၣ်သရၣ်ဖးဒိၣ်, ဘၣ်လံဧါဟု, နဟဲက့ၤက့ၤက့ၤတဲနသရၣ်စီၤပိာ်ယွၤမုၣ်န့ၣ် မ့ၢ်ဟဲဟဲလၢကစၢ်, ဟးမၢလီၤလၢပှၤပိာ်မုၣ်ပိာ်မၢၤ တဘျီန့ၣ် ပှၤဝဲ မၤဒၢးဝဲတၢ်ပိာ်မုၣ်န့ၣ် တၢ်ပိာ်မုၣ်တၢ်နါမုၢ်ပှၢ်တဘိန့ၣ်က့ၤတိၢ်, နက့ၤတဲန့ၣ်စီၤပိာ်ယွၤမုၣ်န့ၣ်, တဲန့ၣ်စီၤပိာ်ယွၤမုၣ်, စီၤပိာ်ယွၤမုၣ်တၢ်ဧၢ လဲၤပြဲးမ့ၢ်တန့ၢ်ဘၣ်ဒီး တၢ်တမ့ၢ်လၢနတၢ်ဂ့ၢ်ကီယံၤဘၣ်. စီၤပိာ်ယွၤမုၣ်န့ၣ် တၢ်တဲဝဲတၢ်နဲၣ်န့ၢ်က့ၤအကျဲ, နတၢ်မၤအီၤန့ၢ်အမ့ၢ်မၤအီၤန့ၢ်အထံဝံၤန့ၣ် တဘျီန့ၣ်ပှၤ နတၢ်ပိာ်မုၣ်န့ၣ်န့ၣ် ခူကစၢ်ကီၢ်ကစၢ်တၢ်အူတၢ်ပီသရၣ်မုၣ် မုၢ်ဂၤတဂၤန့ၣ်က့ၤဝဲလၢပျုၤခီၣ်လၢအဂ့ၤလၢအဘၣ် က့ၤဝဲလၢအမုာ်အခုၣ်တကပၤန့ၣ်, နဒၣ်သံဖဲပှၢ်တဘ့ၣ်အပူၤဒီးတမ့ၢ်လၢအမၤဒဲတိၢ်ဒဲဘၣ်ဒီးယံၤဘၣ်. တဘျီန့ၣ်န့ၣ် ပှၢ်တဘ့ၣ်ဒုးကဲထီၣ်က့ၤပှၢ်မုၢ်ဆ့ၣ်မုၢ်ဂီၤန့ၣ်, စီၤပိာ်ယွၤမုၣ်န့ၣ်ပှၤ နအိၣ်ဘှံးအိၣ်သါကဒီးဖဲန့ၣ်တနၤ ဒီးအပျဲၢ်အဘီၣ်ဝံၤန့ၣ်, မုၢ်ဆ့ၣ်ထီၣ်ဂီၤခီန့ၣ် ပှၢ်ဖးပျဲၢ်ခးချ့ထီၣ်လၢဘၣ်ဘၣ်န့ၣ်ဟဲ စီၤပိာ်ယွၤမုၣ်န့ၣ် ဟဲဒီးဟဲ ဟဲ မ့ၢ်တဲလၢဖုန့ၣ် ပှၤဟဲဝဲန့ၣ်တုၤလၢဟဲဝဲတုၤပှၢ်တၢ်သၢသီကျဲညါက့ၤ, စီၤပိာ်ယွၤမုၣ်ကွၢ်ကၠိဝဲဖျါအံၤ, နပှၤဒၢးဖျါကၠိလၢ တဘျီန့ၣ် စီၤပိာ်ယွၤမုၣ် ကွၢ်တၢ်ယၤခီ ယၤခီန့ၣ် သရၣ်ဖုဝါခိၣ်ဖုခါဆူၣ်ဝါခါဆူၣ်တၢ်န့ၣ် သ့ၣ်ညါကဒီးဝဲန့ၣ် သ့ၣ်ညါကဒီးဝဲန့ၣ် တဲဝဲကဲ ဖုလံၤ လၢန့ၣ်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  သုဒုးသုဒါဟဲတုၤလံ သုတဲစီၤပိာ်ယွၤမုၣ် အဃိန့ၣ် တမံၤဂ့ၤတမံၤဂ့ၤ နသုန့ၣ် နသုလဲၤစ့ဝဲတထံၣ် လဲၤစ့န့ၣ် ဖုကမၤဆူၣ်ထီၣ်နသုဂ့ၤဒံး အီၣ်တဘျီန့ၣ် ပှၢ်ဖုသးပှၢ်န့ၣ် မၤန့ၢ်အီၤပစီၣ်ဖးဂီၤဖဲန့ၣ်တဂၤတဘိလၢကိးဘိလိၤန့ၣ် ဖုသးပှၢ်ရူဒီးပျးတၢ်အူတၢ်ပီန့ၣ် နံၤနူၤနံၤနူၤနံၤနူၤ အူလီၤဝဲခိၣ်ထံခိၣ်န့ၣ် ဖှါဖှါဖှါနၤ ဟဲဖုလံၤ တဘျီညါဒုးနသုလဲၤပာ်အုၣ်အီၤတထံၣ် ဝဲဘၣ်သးထံၣ်နၤ လၢညါနသုဒိၣ်လၢဖုခီၣ်ထံးဘၣ် နသုကၠိကစၢ်ယံၤ မ့ၢ်တဘျီညါဒုးထံဆးနသုဂ့ၤဂၤအံၤ ဟဲ မၤတထံၣ် မၤတထံၣ် နသုလဲၤယါတထံၣ် အပျဲၢ်ဟဲနၤခါခါလံဒီးသးလၢစုဒ့လၢ ဘၣ်ဘၣ်န့ၣ် တခွ့လၢလၢဟီၣ်ခိၣ်လၢဆူၣ် စုဒ့လိၤန့ၣ် ကၠီၣ်တဒီဖဲန့ၣ်တဘ့ၣ် တဂၤတဘ့ၣ်န့ၣ် တဘျီန့ၣ်ကွၢ်စီၤပိာ်ယွၤမုၣ်န့ၣ် ဟဲဘူးထီၣ် ဘူးထီၣ် တုၤလၢဟဲတုၤလၢ ပှၤကရၢၢ်ဃၢၤကွၢ်တၢ်ထံၣ်စုကွၢ်ကၠိလိာ်သးဖျါန့ၣ် စီၤပိာ်ယွၤမုၣ်ခီဒုးပှၤတဲဝဲဒၣ်ပျဲၢ်သၢဂၤန့ၣ်က့ ကဲဖုဒ့ဧၢ နသုသၢဂၤန့ၣ် ခံဂၤကျါန့ၣ် ကတီၤထီၣ်ပာ်ကျိချံပှၤသးနီၤ ကျိချံပှၤသးန့ၣ် မၤလၢကၠီမၤပာ်န့ၢ်နသုလၢအသီ လၢကနးလၢဆူၣ်ဆူၣ်တၢ်တခါန့ၣ် ဘၣ်နီတမံၤဘၣ် ကၠီထံဆးလံ တဲကတၢၢ်နၤ အိ မ့မ့ၢ်လၢ ဖုသးပှၢ်ဖုဝါခါဆူၣ်န့ၣ် နပၢ်ပျဲၢ်ခံဂၤန့ၣ် ဟဲက့ၤညါထုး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  ဝ့ၢ်တၢ်တဲဝဲအၢတၢ်ကွၢ်လိာ်သးဒုးဖးယံၤဒံးညါဒီး အသုသ့ၣ်န့ၣ် စံၣ်ဝဲန့ၣ် တၢ်တဲဝဲခံခါသၢခါန့ၣ် ဖျိတဘူးဘၣ် ဟဲညါမးသူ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 နၤန့ၣ်မး မုၢ်ဆါခီလံတၢ်ကံန့ၣ် တၢ်အုးလၢဟဲတၢ်အုးဘူးကတုၤန့ၣ် စီၤပိာ်ယွၤမုၣ်တဲဝဲကဲဖုဒ့နသုခံဂၤန့ၣ် ဘှီနီၤ အပျဲၢ်ခံဂၤန့ၣ် ပညိၣ်ဃီၤဝဲကျိလိၤလိၤက့န့ၣ် ပှၤသုသ့ၣ်ခံဂၤန့ၣ် ဟဲစံၣ်ဒီးဟဲစံၣ်န့ၣ် ကျိန့ၣ်ပာ်အိၣ်ဒီးဖဲန့ၣ်ခံထံၣ်လံနၤဧၢနၤ ဒီးတုၤလၢကျိပာ်အိၣ်ဒီးဝဲဖဲန့ၣ်ခံထံၣ်ဝံၤန့ၣ် ပှၢ်ဖုသးပှၢ်ဖုဝါခိၣ်အပျဲၢ်ခံန့ၣ်ခံဂၤန့ၣ် ရၤအံၤလၢညါမးလၢလီၢ်ခံဖဲန့ၣ် ကလူးကလူးကလူး ဝ့ၢ်ကီးပာ်သူဖူလဲၤလီၤဝဲအလိၤလံ နဖုသးပှၢ်လၢဒၢပူၤန့ၣ် ပှၢ် နပဒူၣ်ပဒ့ၣ်တၢ်နံၤနူၤနံၤနူၤ ပှၢ်ပျဲၢ်န့ၣ်ငွဲၣ်လူၤတဘျီဖိနီၤ ပှၢ်ပျဲၢ်ဖဲန့ၣ်ခံဂၤန့ၣ် ဂၢၢ်ဒီးပၢတပျုာ်လိာ်သးန့ၣ် ပှၢ်ဘၣ်နီတမံၤလိာ် ဝ့ၢ် စီၤပိာ်ယွၤမုၣ်အမါဖးကူဝံၤအမးဒီး တၢ်တဲအီၤဝ့ၢ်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 ကၠီ ဂုၤခံဂုၤခံ ဘၣ်ဒီးပှၤခံဂၤန့ၣ်ဒုးတမ့ၢ်ပှၤကလီကလးဘၣ်သ့ ဂုၤခံဂုၤခံ တၢ်တဲဝဲစီၤ အဝဲစီၤခူဝံၤအမးနာ်က့ နကၠီပျံၤဝဲယံၤလီၤနၤဧၢ တၢ်ကၠီအံၤ နဂ့ၤပှၤဂ့ၤအခးဝဲညီလၢကျိဂၢၢ်ဆၢဒီးဘၣ်နီတမံၤဒုး ပှၢ်မ့ၢ်ဘၣ်လၢယၤဒုးယတၢ်ရဘူးလံဘၣ် တဘျီန့ၣ်တဲတသ့လၢၤဘၣ် စီၤပိာ်ယွၤမုၣ်အပျဲၢ်ဖဲန့ၣ်ခံဂၤန့ၣ် ပာ်တၢ်အံၤလီၤဒီးကျိချံပှၤသးဃဲ ဃဲ ဃဲ ဃဲန့ၣ် နတုၤလၢတ့ၢ်လီၤဝဲဝံၤန့ၣ် ပှၢ်လၢန့ၣ်ခံဂၤန့ၣ် ဟဲဂၢၢ်ဒီးန့ၣ် ကဟဲဃီၤန့ၣ်, လၢကဟဲဃီၤန့ၣ် ပာ်ခိးဝဲလီၤကဒီးဒီးကျိတဘျီညါ သးညါမၤကျါကျါ ပှၤခးဒီးကျိတဘၣ်နီတမံၤလိာ်, တဘျီန့ၣ်တဘံယၤဖိနၤအ့ ဟ့နၤ လၢန့ၣ်စီၤပိာ်ယွၤမုၢ်အပျဲၢ်နာ်က့ တမ့ၢ်ပှၤဖိသၣ်က့ ပှၤပာ်ဟဲဃီၤတဘျံးလီၤကျိယါလံနၤဧၢ, တပျုာ်လိာ်သးန့ၣ် သးညါမၤဖူဖးဖူဖးဖူဖးနၤ, ပှၤသုသ့ၣ်ဒီတဂၤတဘ့ၣ်န့ၣ် ဆဲးဝဲစီၤပိာ်ယွၤမုၢ်အပျဲၢ်န့ၣ်, ဆဲးစီၤပိာ်ယွၤမုၢ်အပျဲၢ်န့ၣ် ဘၣ်နီတမံၤယံာ်ဘၣ်နၤ, အသရၣ်အိၣ်လၢ ဒဲန့ၣ် ပဒိးပဒ့ၣ်ရူတၢ်အူတၢ်ပီနံၤနူနံၤနၤ, စီၤပိာ်ယွၤမုၢ်ဒုးကွၢ်ဆိဘၣ်ယွၤထံၣ်ဟဲဆိကမိၣ်ဝဲ, အကွၢ်ဝဲအပျဲၢ်ဖဲန့ၣ်ခံဂၤန့ၣ် အဂဲၤပျုၢ်တထံၣ်န့ၣ်, တဲတသ့လၢၤဘၣ်, သ့ၣ်ခိၣ်ဆၢၣ်ဝးမိၢ်လံမ့ၢ်အိၣ်တကဒါခံကဒါသ့ၣ်ညါဘၣ် ဝ့ၢ်သုသ့ၣ်န့ၣ် ဂဲၤပျုၢ်တခီအိၣ်ဒီးဝဲဒ်န့ၣ်ဧၢ နလၢာ်သဲးဖးပၢ ထဲဒီးသ့ၣ်ဖိဝၣ်ဖိန့ၣ်ဒီခိၣ်ဒီခိၣ်နၤ, တၢ် ကနိမၤဒၢးလိာ်သးန့ၣ် တပျ့ၤဒီးတပျ့ၤ, တပျ့ၤတပျ့ၤန့ၣ် တၢ်တဲဝဲပှၢ်ထီၣ်ဘးညါမးမနံၤ 10 10 ဘျဲၣ်ဘျဲၣ်နၤ, တဘျီန့ၣ်စီၤပိာ်ယွၤမုၢ်န့ၣ် နကွၢ်ဝဲပှၤ သရၣ်တဂၤဒ်ဆူနၤ, မၤန့ၢ်အပျဲၢ်တဂၤအံၤ နာ်က့ဒုးတၢ်ဂ့ၢ်ကီတအိၣ်ဘၣ်. တဘျီန့ၣ်စီၤပိာ်ယွၤမုၢ်တဲဝဲ ကဲ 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 ဖုဒ့, နသုခံဂၤန့ၣ် ဂုၤလီၤခံတထံၣ်, ကအုၣ်လၢကၠီတပဲာ်နၤ. အပျဲၢ်ခံန့ၣ်ခံဂၤန့ၣ် အပှၢ်ယီၢ်ညါမးလၢန့ၣ်ခံဂၤန့ၣ် ဖျိတဘိဘၣ်. အပျဲၢ်ခံဂၤန့ၣ် ဂုၤလီၤကလီၤခံဃဲ, မၤလၢစီၤပိာ်ယွၤမုၢ်န့ၣ်, စီၤပိာ်ယွၤမုၢ်ဆိကမိၣ်ဒၣ်အ့ဟ့နၤ ကွဲးဖးဒိၣ်ဒုးအိၣ်ဒီဒူၣ်ဝဲ တသူနီတဘျီ ကမၤတထံၣ်, ဖးပျဲၢ်ဘ့ၣ်လီၤထၢၣ်မီၢ် ပှ့ၤဘ့ၣ်လီၤဆ့ခါလံ, ကွံာ်လံဒီးဂၤဃဲၤတိဘျံးလီၤ. မၢအပျဲၢ်ကၠီဃာ်န့ၣ် တဘ့ၣ်အဖိဖါတံၢ်လၢ နံၣ်ခံဂၤန့ၣ် ဟဲက့ၤညါထုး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 လၢ ဟဲက့ၤဘူးကတုၤကညိဆဲးဝဲစီၤပိာ်ယွၤမုၢ်တဒီယၤသၢ, စီၤပိာ်ယွၤမုၢ်ရူလီၤတၢ်အူတၢ်ပီလၢစုခိၣ်သးလိၤဖဲန့ၣ် တပာ်တထံၣ်န့ၣ် အူဖးအူဖး ဖးပျဲၢ်ယါန့ၣ် ယဲမးစုခံန့ၣ် ခံခီတတီၢ်ပှၤခးကဲလၢဒီးခးကဲလၢန့ၣ် ထါထါ လၢနံၣ်ခံဂၤရံလီၤမး ဖူဖူ ခးဝံၤပြၢလဲၤလံယၤဃၢ, ခးဝံၤပြၢလဲၤလံယၤဒီး, စီၤပိာ်ယွၤမုၢ်လဲၤယီၢ်လီၤသးန့ၣ်ပှၤ ပူၤပူၤ, တၢ်တဲအီၤဖးဟး, ပှၤဖးတပံဖးဟးဂီၤ, နသုကဲပှၤကူပှၤကညီဒီး နသုအိၣ်လၢယလီၢ်ခံဒီး နသုလိၣ်လၢဖိဒိၣ်ကၢ်လံၤဒီး, သုနၢ်ပူၤတအိၣ်နၢ်တ့ၤတအိၣ်, ယမၢလီၤဝဲတၢ်နါမုၢ်ပှၢ်မုၢ်ဂၤတဂၤန့ၣ် ဟဲတဲနသုဒီး သုတဒိကနူၤ သုတဒိကနၣ် သုနၢ်ပူၤတအိၣ် သုနၢ်တ့ၤတအိၣ်, ကဲ, သုသရၣ်န့ၣ်အိၣ်ဖျဲၣ်, က့ၤ က့ၤ က့ၤတဲအီၤတထံၣ်, က့ၤတဲအီၤတထံၣ်, က့ၤတဲအီၤ, က့ၤတဲအီၤမ့ၢ်ဝံၤန့ၣ်, ဒီးတဲကဒါက့ၤယၤ, မ့ၢ်တတဲကဒါက့ၤယၤဘၣ် ယလဲၤလီၤ မ့ၢ်တုၤလၢပှၤဟံၣ်ဒုး ပှၤဒၢးလီၤပှီၢ်ဒီဖျၢၣ်လီၤ. ဝ့ၢ်စီၤပိာ်ယွၤမုၢ်တဲဒၣ်န့ၣ် အမဲာ်သးချံန့ၣ်လဲၤမးလါ, လါလါလါနၤဧၢ, ဝဲတဘျီန့ၣ်, ပှၤသုသ့ၣ်ခံန့ၣ်ခံဂၤန့ၣ် ဂၢၢ်တနၤ, ဂၢၢ်ဒီးစီၤပိာ်ယွၤမုၢ်ပျၢ်ဒီး, ကွၢ်ဒီးယၤခီယၤခီလၢန့ၣ်အသရၣ်ခီထြိဝဲ, တၢ်ဘံယၤဖိန့ၣ် အသုသ့ၣ်ခံန့ၣ်ခံဂၤန့ၣ် ယၤဒီးစုဆဲးညါမးစီၤပိာ်ယွၤမုၢ်ထူထူ ဆဲးစီၤပိာ်ယွၤမုၢ်လၢဒီဘၣ်နီတမံၤလိာ်, အတဘျီန့ၣ်စီၤပိာ်ယွၤမုၢ်န့ၣ် တၢ်တဲဝဲပှၤပှၢ်တၢ်လံ, နစီၤပိာ်ယွၤမုၢ်တဲဒီးအ့ အ့, နသုခံဂၤအံၤပှၤ, နသုနၢ်ပူၤနၢ်တ့ၤဒိၣ် သုသူၣ်အၢသးသီ သူၣ်က့ၣ်သးက့ၣ်မၤယၤတဘၢဘၢညါ စီၤပိာ်ယွၤမုၢ်ပှၤ ခးပာ်အုၣ်ဝဲအသုသ့ၣ်နၢ်တဂၤထံၣ်တဂၤတထံၣ်န့ၣ် ဖးဖး ရံလီၤမးထၢၣ်ထၢၣ်, နတၢ်တဲဝဲသံတယုၢ်ဘၣ်လိာ်သးနၤ, တဘျီန့ၣ်စီၤပိာ်ယွၤမုၢ်လဲၤတအဲၣ်ပျဲၢ်, ခီဖဲနီၤနသုရၢန့ၣ်, စီၤပိာ်ယွၤမုၢ်ခးချံတသးလၢဘၣ်ဘၣ် စီၤပိာ်ယွၤမုၢ်လဲၤဝဲလၢဖုသးပှၢ်တဂၤန့ၣ်ဒီးန့ၣ်, ပှၤခိၣ်သးဃံဆူၣ်ဒုးဃ့ဒီးဝဲလၢ ကဒိပှၢ်တလိၣ် ခးဆူၣ်ခးမွဲလီၤဝါဖးန့ၣ်လီၤ. ဖးပျဲၢ်လဲၤ လဲၤလဲၤလဲၤတုၤဝဲလၢ ဖုသးပှၢ်န့ၣ်ကိး ဝဲဒိၣ်ဖု, ဝဲဒိၣ်ဖု, ဖုသးပှၢ်လၢဒၢးပူၤန့ၣ် ဟ့, ဘၣ်လဲၣ်, မတၤတဂၤလီၤ, အါယၤစီၤပိာ်ယွၤမုၢ်ဟဲလီၤလၢတထံၣ် ဟဲလီၤလၢတထံၣ်, ပှၤကိးလၢဖုသးပှၢ်ဒီး ဖုသးပှၢ်န့ၣ်ဟဲ လဲၤလီၤဝဲအခိၣ်က့ၤန့ၣ်, လဲၤလီၤအခိၣ်လီၤ, စီၤပိာ်ယွၤမုၢ်ကွၢ်ဒီးအဖုသးပှၢ်သးပှၢ် တပရဲလံဒီး စီၤပိာ်ယွၤမုၢ်တၢ်အတၢ်တဲအီၤဖဲလဲၣ်ဒိၣ်ဖု, နၤတဂၤအံၤတၢ်နအိၣ်ဒီးတၢ်အူတၢ်ပီ, နအိၣ်ဒီးတၢ်အူတၢ်ပီဒီး နအဂ့ၤဝဲအၢအိၣ်ဒီး ဘၣ်မနုၤဃိနဘၣ်မၤမးလၢ တၢ်သူၣ်က့ၣ်သးက့ၣ်လၢအသူနကပၤလဲၣ်. နတၢ်အူတၢ်ပီဒီးနသ့ၣ်ညါဒီး နမၤလိနဒံၣ်နဖိနဖိနလံၤန့ၣ် ပှၤတတဲနီတဂၤဘၣ် မၤလိဒီး မၤဖဲအသ့တၢ်မ့ၢ်တၢ်က့ၤ, နမၤမးလၢဟးမၤတၢ်အၢတၢ်သီ အဃိန့ၣ်ဒုး တၢ်လၢနမၤဒုးတဘၣ်တဝါဘၣ်, ဘၣ်ဒီးနၤဒုးယကဘၣ်မၤဟးဂီၤနတၢ်အူတၢ်ပီလီၤသ့နၤ. ဖုသးပှၢ်ကွၢ်လီၤ ဟဲဒိၣ်ဖု, နၤနၤနၤ နကဟဲမၤဟးဂီၤမးလၢယတၢ်အူတၢ်ပီဟဲ, တၢ်ကတိၤန့ၣ်အပှ့ၤဒိၣ်, မၤမုာ်မးတဲနၤဟူဧါ. ဟ့, ပိာ်ယၤမုၢ်တဘျီဖိန့ၣ် အ့ဟ့ၣ်နၤပဝးဒီးလၢဖုသးပှၢ်ဒီပူၤန့ၣ် ဝ့ၢ်ကနီဒီးဖုသးပှၢ်န့ၣ် တဘျီဖိနၤ, ကဲဖဲန့ၣ်ဖု လဲၤမၤဝါဝါ လီၤဝဲလၢကကီၤလၢလၢ်တဖၣ်န့ၣ်, ဒီးဖဲန့ၣ်တဖျၢၣ်န့ၣ် တၢ်တဲဝဲလီၤပှီၤဒီဖျၢၣ်ဟံၣ်ထူၣ်ဖဲန့ၣ် နွံဘိအဃိဘိန့ၣ် အကးတူၢ်လၢကျါ, ကနိလီၤ, တၢ်မၤလၢဒီလၢကျိလၢဝါဘၣ်. ဖုသးပှၢ်နာ်က့န့ၣ် နကပၤဒီးထၢၣ်တဖျၢၣ်နာ်က့န့ၣ် ကနိယံၤလီၤ. အဝဲသုသ့ၣ်န့ၣ် ကနိ ကနိ ကနိလၢဂံၢ်တကီကီၢ်ဂံၢ်န့ၣ်, ကနိလၢဂံၢ်တကီကီၢ်ဂံၢ်န့ၣ် ပှၤတၢ်တဲဝဲတဲတသ့လၢၤဘၣ်. စီၤပိာ်ယီၤမုၢ်အပျဲၢ်သၢဂၤဒီးအမါဒီး အမါကၠီဖးခူၣ်ဝံၤအမါန့ၣ်သု ပသုသ့ၣ်န့ၣ် ကနၣ်ဝဲတၢ်သီၣ်တထြီသီၣ်တထြီမးန့ၣ် သီၣ်မးဒီးသ့ၣ်ကးဝးကးသ့ၣ်ဘျ့ဝးဘျ့လၢ ပှၢ်ပူၤလၢဒၢလီၢ်ခံလၢန့ၣ်တဖၣ်န့ၣ်, အသုသ့ၣ်န့ၣ် ပလဲၤကွၢ်ဝဲန့ၣ်ပ အလီၢ်န့ၣ်လ့ၤမးဖဲန့ၣ်တကျိၤ, ဖုသးပှၢ်နာ်က့န့ၣ် မ့ၢ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤက့ဘၣ်, ကဲဝဲဒၣ်ဘီၣ်သိၣ်ကီၢ်ကစၢ်ဘီၣ်သိၣ်န့ၣ်, နတဘျီဖိဒီး ကနိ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 ဝဲတၢ်န့ၣ် ပတၢ်တဲဝဲတ့ၢ်တၢ်မၤ 2 နၣ်ရံၣ် 3 နၣ်ရံၣ်ပတီၢ်ပူၤန့ၣ်, နၤတစိစိယၤတစိစိနၤ, အ့ နဖုသးပှၢ်တဲကဲဖု, ဒိၣ်ဖု, မၤလၢတၢ်စိတၢ်ကမီၤလၢအဂၤတကွဲးတထံၣ် ဖုသးပှၢ်လိၣ်ထီၣ်သးလၢဘီၣ်သိၣ်ဝဲ လိၣ်ထီၣ်သးလၢခ့ယုၢ်ပှ့ၤနၤ, အဲၣ်လံနၤ, အဲၣ်လီၤသးဒီးတပျ့ၤ, တပျ့ၤ တပျ့ၤ တပျ့ၤန့ၣ်ပှၤ နတၢ်တဲဝဲထီၣ်ဘးဒီဒီနံၤဒီဒီ မုၢ်ထူၣ်ဒီဒီမုၢ်ဃ့လီၤန့ၣ်, နတဘၣ်တၢ်နီတမံၤနီတဂၤဘၣ်လီၤန့ၣ် အ့ဟ့နၤ, ဆဲးလီၤသးလၢဒီနၤ, နဆဲးလီၤသးလၢဒီ နဆဲးလီၤသးလၢသ့ၣ်ကုလးဝါကုလးန့ၣ် ပှၤတၢ်တဲဝဲ ထီၣ်ထူၣ်နၤဖုသးပှၢ်ဂၤ, ပှၤတုၤလၢ ထီၣ်ထူၣ်ဒီးဖုသးပှၢ်န့ၣ်, တဘျီန့ၣ်ပှၤမုၢ်ဟါန့ၣ် ဖဲန့ၣ် 6 နၣ်ရံၣ်န့ၣ် အသုသ့ၣ်ဟဲန့ၣ်ခံဂၤကွၢ်လီၤသးမဲာ်သံအုးသံအုးနီၤ ပှၤ ဖုသးပှၢ်ဖုဝါခိၣ်တဲအီၤ စီၤပိာ်ယီၤမုၢ်, နၤအံၤနတၢ်အူတၢ်ပီ နတၢ်ပံတၢ်ကျၢၤဖးကၢ်နၤညါမုၢ်နီၤ, နာ်က့ဘၣ်သးထံၣ်လၢနတၢ်အူတၢ်ပီနၤ, မ့ၢ်ဘၣ်ဃးလၢနတၢ်ပံတၢ်ကျၢၤတၢ်ဂ့ၤတၢ်ဝါဒီး ပှၤယဆါလၢ် တယံာ်ပှဲၤလီၤ မ့ၢ်တဲလၢမ့ၢ်အကျိာ်ဒီး, အဃိန့ၣ်ကဲ, တမံၤဂ့ၤတမံၤဂ့ၤ, က့ၤထီၣ်လၢထးဘၣ် မၤလၢကစၢၢ်လူၤခိၣ်န့ၣ်, မၤလၢကစၢၢ်လူၤခိၣ်န့ၣ် ပကစးကွၢ်လၢတၢ်အူတၢ်ပီန့ၣ်, မ့ၢ်မတၤဂၤတၢ်အူတၢ်ပီဆူၣ်လဲၣ် နဟူဧါ. အသုသ့ၣ်န့ၣ် ပခံဂၤန့ၣ် ပဟဲက့ၤထီၣ်တၢ် ပှၤကနိလီၤသးနာ်က့အဘျုးအိၣ်ဘၣ်, ကနိတလီၤနီတဂၤဒီး, အဘျုးအိၣ်ဘၣ် ဘၣ်သးမၤလၢတၢ်အူတၢ်ပီန့ၣ် မ့ၢ်မတၤဂၤခိၣ်နူာ်ကဖျဲးဒိၣ်လဲၣ်. တဘျီန့ၣ်အသုသ့ၣ်န့ၣ် တဲတသ့လၢၤဘၣ်. ဟဲက့ၤထီၣ် ဟဲက့ၤထီၣ်ဒီး စီၤပိာ်ယီၤမုၢ်ဟဲက့ၤထီၣ်ဒီးကဲပျဲၢ်, မၤကၠီယုၢ်, စုကၠီယုၢ်သး စုစီဆှံယံၤဒၣ်, တစုစီဆှံယံၤသးဘၣ်ဒီး, စုကဘၣ်ဒိ အသုသ့ၣ်န့ၣ် က့ၤညါလၢလီၢ်ခံဖဲန့ၣ်တဘိဘၣ်, ဒီးတၢ်တနၤန့ၣ် တၢ်တဲဝဲလါကပီၤလီၤဆဲးခိၣ်ထံကဒီးဝဲန့ၣ်, လၢဖုသးပှၢ်ဖုဝါခိၣ်အပျဲၢ်ဖဲန့ၣ်ခံဂၤဒီး ပှၤတတဲဝဲအဝဲသံတယုၢ်သး လဲၤဖးထီလိာ်အသ့ၣ်ညါဘၣ် တသီၣ်တသဲဒီး, ကသါက့ၤဝဲကူၣ်နံၣ်ကူၣ်နံၣ်အိၣ်ဝဲဖဲန့ၣ် သူပုၢ်တယုၢ်န့ၣ်, တဘျီန့ၣ် ဖုသးပှၢ်န့ၣ် တၢ်တဲဝဲပှၤအထၢၣ်ပူၤဒီး ဝံဝဲတၢ်ဖိတၢ်လံၤလၢအရ့ဒိၣ်ရ့ဒိၣ်န့ၣ် ဝံဝဲလၢကၠီက့ၤ ဖုသးပှၢ်န့ၣ် ထုးဒီးဝဲဒၣ် လၢအထၢၣ်ပူၤန့ၣ်, အဝဲထုးဒီးဝဲဒၣ်လၢ ပျံၤတကုာ်, ပျံၤတကုာ်န့ၣ် တၢ်တဲဝဲသူကြံကလးယံၤလီၤ, ပျံၤတကုာ်န့ၣ်ကဘၣ်တထါန့ၣ်, အဝဲရူးဒီးဝဲတၢ်အူတၢ်ပီနံၤနူ, နံၤနူနံၤနူတဘျီဝဲနၤ, ဖုသးပှၢ်ကိးဝံၤလီၤဝဲလၢအမဲာ်ညါန့ၣ် ပှ့ၤအတၢ်ပာ်အၢထီၣ်မးလၢ ပယီၤတဘိနၤဧၢ, ဟ့ၣ် စီၤပိာ်ယီၤမုၢ်ဖုမးဆၢဖုဒီး ဟ့ၣ် စီၤပိာ်ယီၤမုၢ်ကွၢ်ဃီၤဝဲကစဲးအကျီမံဒီးဖုသးပှၢ်ဂၤ ဝ့ၢ် မၤတၢ်မၤတုၤလၢပယီၤညါအီၤ, ဖုသးပှၢ်တဲကၠိဂီၤ ဟဲ, တဲတၢ်တဂ့ၤ ပဒူပဒ့ၣ်တၢ်တဂ့ၤ, နဟူဧါ မၤဝဲလၢတၢ်အူတၢ်ပီဒ် မတၤကၠိကဆူၣ်လဲၣ်, စီၤပိာ်ယီၤမုၢ်နာ်က့အ့ၣ် ဟ့ၣ်နၤဖးပျဲၢ်ဆ့ၣ်နီၤချံလီၤခီ, တၢ်ရူးတၢ်အူတၢ်ပီနံၤနူနံၤနူ တၢ်အူလီၤအလီၤအယီၢ်အူဖးဖးဖးဝဲန့ၣ် ဘုးဒီးလၢထၢၣ်ပူၤန့ၣ် ထုးဒီးဝဲတၢ်ဂီၤဖိတခါန့ၣ်, ထုးဒီးဝဲတၢ်ဂီၤဖိတခါန့ၣ် အမၤသးဒ်သိးဒီးပှၤတ့ဝဲလၢသ့ၣ်ပှၤဘံဝဲဒီးလုာ်သူလုာ်ဂီၤက့လီၤ. စီၤပိာ်ယီၤမုၢ်ရူးဒီးဝဲနံၤနူနံၤနူတဘျီဖိန့ၣ် ကိးဝံၤဒီးဝဲလၢတၢ်ဖးဖီန့ၣ်န့ၣ် တပျုာ်ထီၣ်မးလၢဒ်န့ၣ် ဖူဖူဖူန့ၣ် ပာ်ထီၣ်မးလၢ နသီသံၣ်တဘ့ၣ်နၤ, ပှၤတၢ်တဲဝဲသီသံၣ်တဘ့ၣ်န့ၣ်ဒုး ပှၤတမ့ၢ်ဒ်သိးသီသံၣ်မုၢ်ဆ့ၣ်မုၢ်ဂီၤဘၣ် ပှၤသီသံၣ်ဖးဂီၤတဘ့ၣ်န့ၣ် ပကပီၤညါမးမျါ, မျါမျါန့ၣ်, ဖုသးပှၢ်ကွၢ်ဒီး စီၤပိာ်ယီၤမုၢ်, နၤအံၤနတၢ်အူတၢ်ပီပှၤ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 ထံဆါယံၤမ့ၢ် ယမၤလၢပယီၤနတၢ်န့ၣ် နပျၢ်လၢသီသံၣ်ဂီၤမးကဲ, ဖိခွါဖးပယီၤ, ယၤတထံၣ်, ပယီၤဖိန့ၣ် ယအိၣ်ထီၣ်လၢတၢ်ဖးဖီန့ၣ် ပှ့ၤ သီသံၣ်တဘ့ၣ်န့ၣ်က့န့ၣ် တမ့ၢ်ဒ်သိးလၢကဲထိၣ်ယိယိက့ဘၣ်. သီသံၣ်ဘ့ၣ်န့ၣ် စုဒ့လိၤန့ၣ် တၢ်တဲဝဲကၠီၣ်ဒီးဒီတပၤတဘ့ၣ်န့ၣ် ဝါဒီးက့လီၤ. ယအိၣ်ထီၣ်န့ၣ် တပျုာ်လံ, လၢသုသ့ၣ်ခီန့ၣ်န့ၣ်, ရူးဒီးတၢ်အူတၢ်ပီနံၤနူ, တပျုာ်ဒီးတပျုာ်, နတပျ့ၤ တပျ့ၤတပျ့ၤတပျ့ၤဝဲန့ၣ် ပှၤတၢ်တဲဝဲတၢ်ထီၣ်ဘးဝဲဖဲန့ၣ် 2 နၣ်ရံၣ် 3 နၣ်ရံၣ်အတီၢ်ပူၤန့ၣ် နစီၤပီယီၤမုၢ်န့ၣ်သု ဖးပျဲၢ်ရူန့ၣ် တၢ်အူတၢ်ပီန့ၣ် ပှၤသီၣ်ဘုသီၣ်လီၤကလၢာ်ဖဲန့ၣ် ဟံၣ်လ့ပူၤဃီလ့ပူၤဖဲန့ၣ်တဘ့ၣ်အဖိဒီး အသီသံၣ်တဘ့ၣ်န့ၣ် တၢ်တဲဝဲတၢ်ပျုၢ်န့ၣ် ယမၤဒံးဖိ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 န့ၣ် မ့ၣ်အူလၢမ့ၢ်အသဂီၤအတၢ်စိတၢ်ကမီၤသ့ၣ်ညါဘၣ် ပာ်ကဲထီၣ်မးမျး မျးမျးမျး ဒီးဒီဖးထီတစိၢ်ဖိဒီးစုမဲာ်ဖးထီန့ၣ် နကဝီၤဒံးဒူၣ်ဝဲသီသံၣ် ပယိၤတဘိန့ၣ် တၢ်ပယိၤတဘိန့ၣ်ခီဒီး မ့ၢ်မၤဝဲဒ်လဲၣ် မၤဝဲဒ်လဲၣ်သ့ၣ်ညါဘၣ်နၤ ခိၣ်တီဒုးသီသံၣ်ဒုး တၢ်မၤတနုာ်ယံၤမး ဘၣ်ဆၣ်သနာ်က့ဒီးဘျီညါဒုး ပှၤပာ်ကဝီၤန့ၣ်နုာ်ခွါ ပှၤပှၤကဝီၤနုာ်ဘျီန့ၣ် ပှ့ၢ်သီပယိၤဖိန့ၣ် ကိးပသူန့ၣ် တၢ်တဲဝဲဝ့ၢ်လီၤကလၢာ်ဝဲန့ၣ် လၢပှၢ်ပူၤဖဲန့ၣ် တဘ့ၣ်အဖိဒီး ပယိၤဖိန့ၣ်ပိာ်ထီၣ်မးထီ လီၤတဲာ်မး ကွၢ်လီၤဝဲဒ်အီၤ ပျံၤတကုာ်အိၣ်က့ၤခံကုာ်ဒီး စီၤပီယီၤမုၢ်အသီသံၣ်ဘၣ်န့ၣ် ပလိၣ်ထီၣ်က့ၤသးလၢသီသံၣ်န့ၣ် နကဲထီၣ်ဝဲတၢ်ဂီၤဖိဒီး ဟဲက့ၤအိၣ်က့ၤလၢအစုဒ့လီၤဒီး အဝဲဆွံလီၤဝဲအထၢၣ်ပူၤန့ၣ် စီၤပီယီၤမုၢ်တဲဝဲ ထံဆါဝဲသု တၢ်တရၢဒုး တၢ်ဂ့ၤတၢ်ဝါလဲၤလဲၤ တလိၣ်သူဒီး ဘၣ်သးသူမးတဘျီညါအံၤ တၢ်တဲအီၤဖျီဒိၣ်ဖု နတၢ်ဂ့ၤတၢ်ဝါအိၣ်ဒံးမတၤဒုးလဲၤပျးတဒံး ဟ့ ဘၣ်ဆၢနီတမံၤဘၣ် ပျးလံ ပျးလံ ဖုသးပှၢ်န့ၣ် တၢ်တဲဝဲထးအုးထီၣ်တၢ်ဂီၤဖိလၢအထၢၣ်ပူၤတဒုန့ၣ် ပၢ ရူဒီးဝဲတၢ်အူတၢ်ပီနံၤနူ နံၤနူ နံၤနူ နံၤနူတဘ့ၣ်အဖိန့ၣ် ပှၤဖးပျဲၢ်ကူဝံၤလီၤဝဲလၢအမဲာ်ညါန့ၣ် တၢ်တဲဝဲကဲထီၣ်မးလၢ ပနၢ်ဖးဂီၤတဒု ပှၤပနၢ်တဒုန့ၣ် တၢ်တဲဝဲပှၤဂီၤတဒီဒုယံၤလီၤ. တဲတသ့လၢၤဘၣ်. နဂီၤတဂီၤန့ၣ် မ့ၣ်အူလၢ်န့ၣ် အကဲထီၣ်မး တဘျီန့ၣ်ပှၤ စီၤပီယီၤမုၢ်ဒိၣ်ကွၢ်ဝဲအပနၢ်မုၢ် ကဲ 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 တၢ်တၢ်ဖုဒ့ မၤနကျိမၤတကျိတထံၣ် အဝဲအပျဲၢ်ဖဲန့ၣ်တဂၤန့ၣ် တၢ်ဟ့ၣ်လီၤကျိန့ၣ် စီၤပီယီၤမုၢ်ထုးထီၣ်ဝဲဒၣ် လၢအထၢၣ်ပူၤန့ၣ် အတၢ်ဒီးတၢ်ဘိၣ်ဖိတဘိၣ်, တၢ်ဘိၣ်ဖိတဘိၣ်န့ၣ် ပှၤဘိၣ်ဒၣ် ပှၤဘိၣ်လိာ်ချံယါန့ၣ် စီၤပီယီၤမုၢ် ပာ်တၢ်ဃဲၤလီၤဝဲတၢ်ဘိၣ်ဝဲန့ၣ် ထုးထီၣ်လၢ နလိာ်ချံက့တဖျၢၣ်န့ၣ်, လၢလိာ်ချံက့ဝံၤန့ၣ် ဖးပျဲၢ်တၢ်ကျီၢ်လီၤက့ၤအပျဲၢ်ကျိချံပှၤသးဝံၤဘျါအံၤဝံၤန့ၣ် တၢ်အံၤလီၤဝဲဘျါအံၤဖဲန့ၣ်ထီၣ်သၢဒူ ပှၤတံၤလီၤဒီး တဲတသ့လၢၤဘၣ်. နဒီးဘျါအံၤဒီးစရံးဖိန့ၣ် ဒီးလိာ်ချံဒီးပှၤသးကၠီဖဲလ့က့ၤဝံၤန့ၣ် စီၤပီယီၤမုၢ်န့ၣ် တဲကၠီဝဲဒၣ်ကဲ နမ့ၢ်ပာ်လီၤသးလၢအထံဆါဒီး ဟဲကီၤသု တဘ့ၣ်အဖိနၢ်ပှၤ အတၢ်ဟဲကညါကျိမူကျိမူကျိမူ တဘ့ၣ်အဖိန့ၣ် စီၤပီယီၤမုၢ်န့ၣ် ဆံးဝဲလိၤလိၤပှၤခိၣ်ကဒိပှၤဒီးကဒိပှၤန့ၣ် တဘ့ၣ်အဖိန့ၣ် စီၤပီယီၤမုၢ်န့ၣ် ကျိန့ၣ်ပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢစီၤပီယီၤမုၢ်ကျိပာ်အိၣ်ဒီးဖဲန့ၣ်တထံၣ်န့ၣ် တၢ်တဲဝဲဝ့ၢ်ပနၢ်ဖးဂီၤန့ၣ် ပှၤ နတၢ်တခါအံၤဂီၤမးခိၣ်သးခံန့ၣ်ထါ နရ့လီၤဘၣ်ဖဲန့ၣ်ဘိ ကိးပသူတတဲဝဲခီဖဲန့ၣ်တဘ့ၣ်အဖိဒီး သံ ပိာ်ထီၣ်မးထီ ဖုသးပှၢ်ခီန့ၣ် တၢ်တဲဝဲပှၤလီၤဃံၤအီၣ်ထီၣ်ခိၣ်မးဖး တဘ့ၣ်အဖိန့ၣ်ဖးပျဲၢ်ဂၢၢ်န့ၣ်နၤဧၢနၤ အဂၢၢ်ဒီးဝဲကပံာ်ပံာ်ကပၤပၤန့ၣ် ဆိကမိၣ်သးယမၤလၢဘီၣ်သိၣ် နကပျၢ်လၢနတၢ်ဖိတၢ်လံၤဒီး နမၤလၢကျိကါယါလီၤ. စီၤပီယီၤမုၢ်တဲကၠီ ဟဲ တဂၤလၢတၢ်သ့တၢ်ဘၣ်လီၤမ့ၢ်ညါဟု လၢာ်လံဧါ ပျၢ်တထံၣ် နတၢ်သ့တၢ်ဘၣ်တၢ်ဂ့ၤတၢ်ဝါအိၣ်ပှဲၤမမျိုးလဲၣ်. ဟ့နဖုသးပှၢ်ဂၤန့ၣ် တဘျီန့ၣ်ဖးပျဲၢ်ထီၣ်အုးထီၣ်ဝဲလၢ အထၢၣ်ပူၤန့ၣ် ပှ့ၤတၢ်တဲဝဲထၢၣ်ဒုးကဖိလၢက့ၤလီၤ. ပှၤထုးထီၣ်ဝဲတၢ်ဘိၣ်ဖဲန့ၣ်တဘိၣ်န့ၣ် ထီၣ်အုးထီၣ်ဝဲတၢ်ဘိၣ်ဖဲန့ၣ်တဘိၣ်ဝံၤန့ၣ် ဖးပျဲၢ်ပၢ ဘှၣ်လီၤဝဲန့ၣ် တၢ်အိၣ်မးတၢ်ဂီၤဖိဖဲန့ၣ်တခါတခါတခါန့ၣ် တၢ်အိၣ်ညါမ့ၢ်ဖဲန့ၣ်ယဲၢ်ခါဃုခါနၤဧၢ တဘျီန့ၣ် အဝဲရူထီၣ်ကဒီးတၢ်အူတၢ်ပီလံ. ရူတၢ်အူတၢ်ပီန့ၣ် နံၤနူၤ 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 တဘ့ၣ်အဖိန့ၣ် အဝဲကွဲအံၤလီၤဝဲလၢတၢ်မဲာ်ညါန့ၣ်န့ၣ် ကွဲအံၤလီၤဝဲလၢတၢ်မဲာ်ညါန့ၣ် တဲတသ့လၢၤဘၣ်. နတၢ်ဟူးညါမး တဘ့ၣ်အဖိန့ၣ် ပှၤဒိၣ်ထီၣ်ဒိၣ်ထီၣ်တၢ်ဂီၤဖိတရၢန့ၣ် ပှ့ၤဒိၣ်ထီၣ်ဒိၣ်ထီၣ်န့ၣ် စီၤပီယီၤမုၢ်ဒၣ်အပျဲၢ် မ့ၢ်အမါ ဖးခူၣ်ဝံၤအမါသ့ၣ်ညါဘၣ်သုသ့ၣ်ကွၢ်ကၠီဝဲဝ့ၢ် မတၤဒုးဒိၣ်ထီၣ်ခါလီၤ ဒိၣ်ထီၣ်မးယူၤ တဘ့ၣ်အဖိန့ၣ် တၢ်ဒိၣ်န့ၣ်တၢ်တဲဝဲဒၣ်ပၢ ကဲထီၣ်မးလၢတၢ်ဒိၣ်ထံနၤပၢ တၢ်ဒိၣ်ထံတရၢန့ၣ်သူချံကျါ မ့ၢ်သးချံသူ ဒီးအနၢၤလၢအိၣ်လၢအနါဒ့ခံလိၤတဘိနာ်က့သူချံလီၤ အတၢ်အိၣ်မးဖဲန့ၣ်ယဲၢ်ဒုဃုဒုန့ၣ် နတဘျီန့ၣ်ပှၤ စီၤပီယီၤမုၢ်ကွၢ်ကီးဝဲ ပှၤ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  မ့ၢ်သရၣ်တဂၤဒုး နမ့ၢ်သူဝဲလၢတၢ်ဂ့ၤတၢ်ဝါဒုးဘၣ်ဒီး တၢ်လၢတၢ်ဒိၣ်ထံကန့ၣ်နပာ်ဃုဘၣ်ဝဲကီး နဟဲခီတလိၣ်ဘၣ် ဘၣ်သးဒုးလၢတၢ်အူတၢ်ပီအကၠိဝဲ စီၤပီၢ်ယၢ်မုၢ်ခီရူၢ်ဒီးဝဲတၢ်အူတၢ်ပီနံၤနူၤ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 န့ၣ် ဘၣ်လီၤတၢ်လၢထၢၣ်ဘိအူလၢအူဖးကွံာ်လီၤဝဲလၢတမဲာ်ညါန့ၣ် အကဲထီၣ်ဝဲလၢ ဘီၣ်သိၣ်ဖးဂီၤဖဲန့ၣ်တဒုန့ၣ် အကဲထီၣ်ဝဲဘီၣ်သိၣ်ဖးဂီၤန့ၣ် ပှဲၤတဘျီဖိန့ၣ် တခံခီလီၤဝဲဒၣ်တၢ်ဒိၣ်ထံလၢတၢ်ပျီပူၤန့ၣ် သီၣ်လီၤကလၢာ်ဝဲလၢပှၢ်ပူၤန့ၣ် အမ့မ့ၢ်လၢဖုသးပှၢ်တဂၤနာ်က့န့ၣ် နပဆ့ၣ်နီၤဂီၤက့ၤလီၤဝဲခီၣ်န့ၣ် ထးခိၣ်န့ၣ်ရူၢ်ဒီးမၤတၢ်အူတၢ်ပီန့ၣ် နံၤနူၤ နံၤနူၤနံၤနူၤ စီၤပီၢ်ယၢ်မုၢ်နာ်က့န့ၣ် ပှၤ နပတပျ့ၤဝဲလဲၤကူၣ်က့ၤလီၤ. မ့ၢ်အပုၢ်ဒ့ကၢ်လံၤလၢပျဲၢ်သၢဂၤန့ၣ်ဧါ ဒီးမၤသ့ၣ်ညါဘၣ်. နတၢ်ပိာ်ဝဲလၢအလီၢ်ခံန့ၣ် ပကွၢ်ဝဲဒၣ်ဘျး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 န့ၣ် ပှ့ၤသံစူၤက့ၤဧၢ နတထံၣ်ဘၣ်တၢ်ကဲနီတဘျီနၤ မ့မ့ၢ်လၢတၢ်တဲဝဲစီၤပီၢ်ယၢ်မုၢ်ပျဲၢ်သၢဂၤန့ၣ်မးန့ၣ် နကွၢ်ဝဲဒၣ်န့ၣ် ပှၤလီၤကမၢကမၣ်က့ၤနၤဧၢ ယဲၢ်ဒုဃုဒုန့ၣ် ဘီၣ်သိၣ်တဒုလီၤ. တပျ့ၤလံစီၤပီၢ်ယၢ်မုၢ်အဘီၣ်သိၣ်ဒုန့ၣ် ဝ့ၢ်တၢ်တဲဝဲတၢ်ပၢအံၤန့ၣ်တအံၤနၤ ဝးလီၤဝဲလၢပှၤထီသီန့ၣ် ပှ့ၤတပျုာ်လံ. နကွၢ်ဒီးကွၢ် ဖှီဒီးဖှီ အအံၤဒီးအံၤနၤ ပှ့ၤပှၤဒုအါပှၤခဲခိၣ်နာ်က့န့ၣ် နုာ်လိၤ ဖုသးပှၢ်န့ၣ် နတပျ့ၤ တပျ့ၤတပျ့ၤသုသ့ၣ်န့ၣ် တၢ်တဲဝဲတၢ်ဖိတၢ်လံၤဘီၣ်သိၣ်ဒီးတၢ်ဒိၣ်န့ၣ် အံၤလီၤဝဲသးန့ၣ် နပၢၢ်တဲတသ့လၢၤဘၣ်. တၢ် 2 နၣ်ရံၣ် 3 နၣ်ရံၣ်အတီၢ်ဝဲန့ၣ် နဘၣ်ဆၣ်သနာ်က့န့ၣ် မၤလၢဖုသးပှၢ်ဒီး နတၢ်ဆါန့ၣ် စီၤပီၢ်ယၢ်မုၢ်တကဲး စီၤပီၢ်ယၢ်မုၢ်ဘၣ်ဃးလၢတၢ်အူတၢ်ပီဆိဝဲ အဘီၣ်သိၣ်တဒုန့ၣ် ပှၤတၢ်တဲဝဲယံာ်ဒ့ယံာ်ဒ့ဆူၣ်ထီၣ် ဒ့ယံာ်ဒ့ဆူၣ်ထီၣ်နၤ မ့မ့ၢ်လၢဖုသးပှၢ်န့ၣ် ဒ့ယံာ်ဒ့လီၤစၢ်လီၤ ဒ့ယံာ်ဒ့လီၤစၢ်လီၤ. စီၤပီၢ်ယၢ်မုၢ်အပှၢ်တုၤလၢပှၤတၢ်ဂ့ၢ်လီၤစၢ်န့ၣ် နစီၤပီၢ်ယၢ်မုၢ်အဘီၣ်သိၣ်ဒုန့ၣ် ဖှီထံၣ်န့ၣ်ပှၢ် လီၤလဲၣ်ဖဲန့ၣ်တကၢ ဖှီဖဲန့ၣ်ခံထံၣ်သၢထံၣ်န့ၣ် ပအိၣ်ဒီးသံတဒု တပျ့ၤ တပျ့ၤတပျ့ၤန့ၣ် ပှၤတၢ်အါနၣ်ရံၣ်အတီၢ်လီၤဒု ဖုသးပှၢ်နာ်က့န့ၣ် တၢ်တဲဝဲဒၣ်ပှၤ နတၢ်ဒိၣ်တရၢန့ၣ်လီၤတီၢ်က့ၤလီၤ. လၢအတၢ်ဒိၣ်တရၢန့ၣ်လီၤတီၢ်ဒု ပှၤတၢ်တဲဝဲဖုသးပှၢ်န့ၣ် ကူၣ်ညါမး ကူၣ်ဒ်န့ၣ် နတဘျုးထံန့ၣ်လီၤပှဲၤမးဟုလၢ်နၤ ဂီၤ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 န့ၣ် တဘျီန့ၣ် ဖုသးပှၢ်န့ၣ် ကၠီထံလီၤသးယံၤနၤ ဟ့ အဲၣ်ဒိးမ့ၢ်ပှၤဘျုးဒီး ပှၤသးပှၢ်သံတဂၤ တၢ်အူတၢ်ပီဆိတၢ်လီၤ. နဘၣ်လၢစီၤပီၢ်ယၢ်မုၢ်ဒီးဖှဲးစံဃ့တရၢန့ၣ် ပှၤနၢ်ပၢ်ဖဲန့ၣ်ကွၢ်တခါန့ၣ် သဒံလီၤတိၢ် နဖုသးပှၢ်ခီဒုန့ၣ် နတၢ်ကူၣ်ဝဲမ့ၢ်ဧါ. အဖုသးပှၢ်န့ၣ် မဲာ်သးချံဂ့ၤနၤဘၣ် တၢ်လၢပှၤအၢပှၤသီယါဒု တၢ်ဆဲးကျိးကအိၣ်လီၤသးယၤသု ဖုသးပှၢ်န့ၣ် တၢ်တဲဝဲဒၣ်ကွၢ်ဃီၤလၢတၢ်ကပၤထံးလၢန့ၣ်တဖၣ်န့ၣ် နသးပှၢ်န့ၣ်ပျဲၢ်ဖိအပၢ်ဒိၣ်ဖုဖဲန့ၣ်ခံဂၤန့ၣ် ဂၢၢ်ဒံးနၤ တၢ်မ့ၢ်သးတမ့ၢ်လၢဂၢၢ်ဒီးဟးဒံးဘၣ်. အတၢ်ဂၢၢ်ဒီးထၢမံထၢမးယါန့ၣ် တၢ်တပျ့ၤဝဲထီၣ်ဘးတဘျုးနၣ်ရံၣ်လီၤဒု သုသ့ၣ်ခံန့ၣ် ခံဂၤဒု သံသယုၢ်သးကဘျဲက့ၤလီၤသု. ဖုသးပှၢ်န့ၣ်တၢ်ကူၣ်ထီၣ်လံ. တဘျီန့ၣ် ဖုသးပှၢ်န့ၣ် ထီၣ်အုးထီၣ်ကဒီးဝဲတၢ်ဂီၤဖိလၢထၢၣ်ပူၤဒု ကွံာ်လီၤဝဲကဲထီၣ်လၢဘီၣ်သိၣ်န့ၣ် တဘျီန့ၣ် ဘီၣ်သိၣ်သကိးကိးဘီၣ်သိၣ်အ့ၣ်လိာ်သးဒီးစီၤပီၢ်ယၢ်မုၢ်အဘီၣ်သိၣ်တဒုန့ၣ် စီၤပီၢ်ယၢ်မုၢ်ခီဒု မၤဒ်န့ၣ် ရူဒီးတၢ်အူတၢ်ပီလီၤ. တပျ့ၤ တပျ့ၤတပျ့ၤနၤ တဘ့ၣ်အဖိနၤမ့မ့ၢ်လၢ နဖါတံၢ်ပှၤဒီဒိၣ်ဖုခံန့ၣ်ခံဂၤန့ၣ် ပှၤအသရၣ်န့ၣ် တုၤလၢပျၢ်လီၤဝဲဘီၣ်သိၣ်တဒုန့ၣ်ဝံၤန့ၣ် နဖုသးပှၢ်န့ၣ် ပှၤခီၣ်ထြီနၤဧၢ, ဖုသးပှၢ်ရူဒီးဝဲတၢ်အူတၢ်ပီန့ၣ် တလီၤဆီဒီးပစိၤယူၤသီၣ်လၢနကပၤထံဘၣ်. တဘ့ၣ်အဖိနကလံၤန့ၣ် ဟဲအူကစုကစုနၤ, ဝဲတဘျီန့ၣ် ဖုသးပှၢ်န့ၣ် အိၣ်မးဆိးထီကျီ လၢအသုသ့ၣ်ခံန့ၣ် ခံဂၤတဂၤအကျါန့ၣ် နဖုသးပှၢ်န့ၣ် တၢ်အူတၢ်ပီဆူၣ်ယဲၢ်, နဖုသးပှၢ်န့ၣ် လဲၤဝးလီၤဝဲလၢအပူၤနၤ, တဘျီန့ၣ် သုသ့ၣ်ခံန့ၣ် ခံဂၤန့ၣ် ဟဲက့ၤညါ ထၢထၢနၤ တသီၣ်တသဲနီတစဲးဘၣ်, ဒီးတၢ်အူတၢ်ပီလၢအကပၤတဂၤတဘ့ၣ်, လၢဟဲဂီၤတုၤန့ၣ် ကွၢ်ဝဲစီၤပီၢ်ယီၤမုၢ်အပျဲၢ်ဖဲန့ၣ် ခံဂၤလၢတၢ်ကပၤထံးန့ၣ် တဘ့ၣ်အဖိန့ၣ် ပှၤသွဲၣ်ညါ စီၤပီၢ်ယီၤမုၢ်အပျဲၢ်ကိာ်ဘိန့ၣ် ဆွါဆွါန့ၣ် ဝ့ၢ်နုာ်သွါယၤ ပှၤသွဲၣ်ကိာ်ဘိတဘျီန့ၣ် သုသ့ၣ်ပဖီၣ်လီၤကိာ်ဘိန့ၣ် လၢ သံလၢဒီး ရံလီၤပဖဲန့ၣ် ဘူၣ်ဘူၣ် တဘျီန့ၣ် ဝ့ၢ် မ့ၢ်အမၤမတၤလဲၣ်သ့ၣ်ညါဘၣ်နၤ ပကွၢ်ဃီၤဒီးပှၤခံဂၤဟဲကျဲဖျဲးသံသူၣ်က့ၤ ပှၤဖါတံၢ်ပှၤဒီဒိၣ်ဖုခံန့ၣ် ခံဂၤန့ၣ် ဆဲးဖုအသုသ့ၣ်လၢဒီဒ်န့ၣ်ဟု မ့ၢ်စီၤခူၣ်ဝံၤအမါ စီၤပီၢ်ယီၤမုၢ်အမါ ခးလၢကျိလၢဝးချုးဝဲလီၤ ပှၤတပစံၣ်တမံသွံၣ်လီၤပှီၤယုၢ်ဘၣ်ဒိဝဲတၢ် ဒီးပူၤလီၢ်ပူၤတ့ၢ်န့ၣ် စီၤပီၢ်ယီၤမုၢ်ပဂၢၢ်ဒီးဃးလီၤလီၤခံန့ၣ် အသုသ့ၣ်ခံန့ၣ် ခံဂၤန့ၣ် ဆဲးညါစီၤပီၢ်ယီၤမုၢ်ဒီး တၢ်န့ၣ်ဆူၣ်ဆူၣ်ဆူၣ် ဝ့ၢ်ဆဲးဒီးဆဲး စီၤပီၢ်ယီၤမုၢ်ခီန့ၣ် တနီၣ်လၢၤလၢရူဒီးတၢ်အူတၢ်ပီဒီး လၢန့ၣ်ပှၤဘီၣ်သိၣ်တဒုန့ၣ် ပှၤအဲၣ်ညါမးစီၤပီၢ်ယီၤမုၢ်အဘီၣ်သိၣ်န့ၣ် အဲၣ်ဒီးအံၤတၢ်စီၤပီၢ်ယီၤမုၢ်အဘီၣ်သိၣ်ဒုန့ၣ် ဆဲးခူၣ်ဝဲတၢ်တဘျုးလၢနၣ်ရံၣ်ယဲၢ်လံဒီး ပှၤမၤဒၢၣ်ဘၣ်တၢ်လံ. အဝဲသ့ၣ်သ့ၣ်န့ၣ်ခံဂၤန့ၣ် ဖုသးပှၢ်န့ၣ် ဝးလီၤဝဲလၢအဖိတၢ်န့ၣ် ဖုသးပှၢ်တဲလီၤ, နတၢ်အူတၢ်ပီတၢ်သ့တၢ်ဘၣ်ဆူၣ်ယၤ, လံလံလံ, ယဆဲးတထံၣ် ဆဲးတထံၣ်. ပှၤဆဲးစီၤပိာ်ယီၤမုၣ်ဒုး ဘၣ်ဒုးဘၣ်နီတမံၤယံၤဘၣ်, တၢ်မ့ၢ်သးဒုးပှၤစီၤပိာ်ယီၤမုၣ်ကွၢ်ဝဲလၢ အပျဲၢ်ဖဲန့ၣ်ခံဂၤသၢဂၤန့ၣ် အမါန့ၣ်ပှ့ၤ ရံလီၤလၢကၠီ, စီၤပိာ်ယီၤမုၣ်အပျဲၢ်လၢ ပကတဲလဲၣ် ပှၤသိဝဲဝဲအကိာ်ဘိချုးခံန့ၣ်ခံဂၤဒုး, ပှၤခံဂၤန့ၣ်ဒုး ဘၣ်ဒီးပှၤတၢ်ဘူၣ်ကအိၣ်ယၤသုန့ၣ်, ပှၤသိဝဲဒၣ်န့ၣ် တဘၣ်ညါလၢကိာ်ကနံၤယံၤမးနၤဧၢ, အတၢ်ဘၣ်လၢအကိာ်ကပၤထံးဖဲန့ၣ် ပှၤတၢ်သိဝံၤလီၤက့ၤလီၤ, နနုာ်ဒုးနုာ်တယီၢ်ထဲန့ၣ်ညါ ဘၣ်ဘၣ်ဆၣ်သနာ်က့န့ၣ် သိဝံၤကပြုၢ်ပာ်နၤတၢ်ကိာ်ဘိခီၣ်ထံးဧါ တဘျီန့ၣ် စီၤပိာ်ယီၤမုၣ်န့ၣ် ပှၤတၢ်နာ်က့ဒုးဝံပာ်ဒၣ်ထၢၣ်တက့ၢ်, ဖးပျဲၢ်ရူၢ်တၢ်အူတၢ်ပီ တမံၤအမိၢ်န့ၣ် ပှၤဆဲးအီၤလၢဒီန့ၣ် အဝဲဖီၣ်ကရဲၣ်ညါမး ပှၤခံဂၤန့ၣ်ကိာ်ဘိန့ၣ်ဆူၣ်, လၢဖီၣ်ဝဲကိာ်ဘိန့ၣ် တၢ်တဲဝဲပၢၢ်စံၣ်ဝဲလၢလၢကဒၢနၤ, စီၤပိာ်ယီၤမုၣ်စံၣ်ဖုဝဲဖးတံၢ်ခံန့ၣ် ခံဂၤကိာ်ဘိလၢကဒၢန့ၣ် ပှၤဖးပျဲၢ်ယူညါထါ မၤသးဒ်လဲၣ်, အသုသ့ၣ်ကိာ်ယူၢ်ဘိကိာ်ကနံၤအချံဖဲန့ၣ်ခံဖျၢၣ်န့ၣ် သီၣ်တဲာ်မးထၢၣ်, အရံလီၤဖဲန့ၣ်ဘိ, စီၤပိာ်ယီၤမုၣ်က့ၤစံၣ်ညါထၢၣ်ထၢၣ်ထၢၣ်လၢအပျဲၢ်အိၣ်န့ၣ်, အပျဲၢ်ဖဲန့ၣ်ခံဂၤန့ၣ် အဲၣ်ဝဲဒိၣ်ယံာ်လီၤ အပျဲၢ်တရၢန့ၣ်, စီၤပိာ်ယီၤမုၣ်န့ၣ် တဘျီညါတၢ်ကိၢ်တၢ်ဂီၤဘၣ်က့ၤနၤဧၢ, လၢအဖိခွါမးန့ၣ်, ပၢ်အမၤစၢၤယၤ ယကသံလီၤပှၤဆဲးယၤလၢဒီ, စီၤပိာ်ယီၤမုၣ်ဒီးကူဝဲတဘျီဃီကူဝဲတသ့ဘၣ်, ကွၢ်ဝဲလၢအပျဲၢ်ဒီးနးနး ကွၢ်လၢအဖိဒီးနးနးန့ၣ်, ဘၣ်ဆၣ်သနာ်က့န့ၣ် စီၤပိာ်ယီၤမုၣ်န့ၣ် တၢ်တဲဝဲနပှၤ နမၤဝဲတသ့ဘၣ်ဘၣ်, ကူဆိဆိလၢအဖိခွါနၤ, ကူလၢအဖိခွါန့ၣ် ပှၤကူဝဲတဘျီဝဲဒၣ်တဝံၤ အပျဲၢ်ဖဲန့ၣ်ခံဂၤန့ၣ်, အကသံလီၤ ကသါက့ၤပူၤထံး ပူၤထံးမဲာ်ဘှဲၣ်, တဘျီဖိဒီးစီၤပိာ်ယီၤမုၣ်နာ်က့တမၤယံာ်မၤနီၢ်သးဘၣ်ကူ, စီၤပိာ်ယီၤမုၣ်န့ၣ် ပှၤတၢ်ရူးန့ၢ်ဝဲဒီးတၢ်အူတၢ်ပီ ပၢတၢ်မၤန့ၢ်ဝဲဒီးကသံၣ်ကသီလၢဝံပာ်ဝဲလၢထၢၣ်ပူၤတစဲးတမှဲၤလၢ emergency လၢအရ့ဒိၣ်အဂီၢ်န့ၣ် တဘျီဖိဒီးပှၤကူလီၤဝဲဝံၤဒီးတၢ်ထံသံရီညါတသွံလီၤလၢၤဘၣ်ဒီး အ့ နတၢ်မၤန့ၣ်သ့ကဒီးလဲၣ်န့ၣ်, ပှၤကူညါမးပျဲၢ်န့ၣ်, တဘျီဖိဒီးတၢ်ဝံၤလၢာ်, ပှၤတုၤလၢကူဝဲဝံၤလၢာ်လီၤဒီး, စီၤပိာ်ယီၤမုၣ်န့ၣ်, တဘျီညါတတီၤလီၤတၢ်သံတၢ်ပှၢ်လၢ ဖုသးပှၢ်နၢ်ခိၣ်လံနၤဧၢ, တီၤလီၤဝဲလၢဖုသးပှၢ်နၢ်ခိၣ်လံ, တဘျီညါန့ၣ်ဒွးဝဲဒၣ်ကမၤသံဖုသးပှၢ်လီၤ. အခိၣ်တီဒုးဆိကမိၣ်ဝဲဖဲန့ၣ်, ဒီးကသိၣ်ကသီဝဲကမၤဟးဂီၤဝဲတၢ်အူတၢ်ပီလီၤ. တဘျီညါဒုးစီၤပိာ်ယီၤမုၣ်သးက့ၤဒီးလံ, လၢဖုသးပှၢ်တဂၤအဖီခိၣ်န့ၣ်, ဖးပျဲၢ်ဂၢၢ်တၢ်တကျးမးထါဒံး, ဆိဝံၤတရံးဆၣ်ဖုပှၢ်ခိၣ်န့ၣ်, လဲၤအိၣ်ဖျဲၣ်ကဖီၣ်မဲာ်ချၢဒ်ကမၤသံအီၤတထံၣ်နၤ, စီၤပိာ်ယီၤမုၣ်ဂၢၢ်လီၤဒုးကွၢ်ဒီး ပအဘီၣ်သိၣ်ဒ်န့ၣ်တၢ်လီၤမၢ်, စီၤပိာ်ယီၤမုၣ်ဘၣ်ဒိယဲၢ်တစဲးဖိတမှဲးဖိန့ၣ်, အဘီၣ်သိၣ်ဒ်န့ၣ်တၢ်ပာ်လီၤမၢ်ဝဲသုမ့ၢ်ဧါ, ပှၤန့ၢ်ယၤနၤဖးယံာ်ဒံးဒီး, အဝဲဟဲက့ၤဂီၤလၢတၢ်မဲာ်ညါတကုာ်ကွၢ်ဝဲ အဘီၣ်သိၣ်တၢ်ဂီၤဖိဒုးဟဲက့ၤလီၤတဲာ်လၢအမဲာ်ညါနၤကၢ်ဝဲဖဲန့ၣ်ခံကုာ် သ့ၣ်ညါဝဲလံ. အဝဲဃုဖုသးပှၢ်ဃုဝဲတဘၣ်ဒီး, ပှၤဃုဒီးဃု, ဃုဃုဖုသးပှၢ်န့ၣ် ပှၤတထံၣ်ဖုသးပှၢ်လၢၤဘၣ်ဒီးဟးဝ့ၤဟးဝီၤဝဲန့ၣ်, ဒီးစီၤပိာ်ယီၤမုၣ်ခီဒုး, နဘၣ်လၢကွၢ်ဃုတၢ်ခါတပလီၢ်သးက့ၤဘၣ်နၤ, ဒီးအပျဲၢ်တရၢန့ၣ်ခီဒုးထၢမံထၢမးက့ၤလီၤ. စီၤပိာ်ယီၤမုၣ်တဂၤကွၢ်တၢ်ဖဲတၢ်မဲာ်ညါ, ဖုသးပှၢ်န့ၣ် တၢ်တဲဝဲပှၤတၢ်ခွဲးတၢ်ယာ်လီၤဧဲ ဖဲန့ၣ်စီၤပိာ်ယီၤမုၣ်ကူတၢ်ခါန့ၣ်, ဖုသးပှၢ်န့ၣ် တၢ်တဲဝဲနီၤ မ့မ့ၢ်လၢအပျဲၢ်ခံန့ၣ်ခံဂၤဒ်သံဒ် အကစၢ်အကလၤလၢဝးလီၤဝဲလၢအပျဲၢ်အပူၤန့ၣ် အကလၤန့ၣ်တုၤလၢ ပှၤဘံၣ်အတၢ်ကိးသံလီၤဒုး, အကလၤန့ၣ်ဟဲက့ၤအိၣ်က့ၤလၢအကစၢ်အပူၤန့ၣ်, အတၢ်ဟဲက့ၤဝးလီၤက့ၤလၢအပူၤဒီး, တဘျံးလီၤဝဲလၢတၢ်လီၢ်ခံန့ၣ်, က့ၤဝဲလၢဒၢးက့ၤဒၢးခီကျါန့ၣ်, ဖးပျဲၢ်က့ၤဟံးန့ၢ်ဝဲအကျိနၤ, အကျိန့ၣ်လီၤတဲာ်ဖဲန့ၣ်ဒၢးပိာ်ကပၤဖဲ နီၢ်တၢ်ဒၢးလီၤပှီၢ်ဒီဖျၢၣ်လံ, အဝဲဟံးန့ၢ်အကျိချံပှၤသးဝံၤ ပှၤတ့လီၤဆဲးဒီးဝဲလၢ ကျိချံပှၤသးလၢတၢ်အူတၢ်ပီလၢဆူၣ်ကတၢၢ်တခါက့ၤလီၤ, လၢအဝဲမၤဝဲန့ၣ်, တဘျီန့ၣ်, စံၣ်အိၣ်ခူသူၣ်ဝဲလၢတၢ်ကပၤန့ၣ်, ဆ့ၣ်စီၤပိာ်ယီၤမုၣ်ဃဲလၢကျိန့ၣ်, စီၤပိာ်ယီၤမုၣ်ခီဒုးတပာ်သူၣ်ပာ်သး, နပှၤအံၤပဟးကွၢ်တၢ်ကန့ၣ်ပာ်သူၣ်ပာ်သးဘၣ်, အကွၢ်ဒီးယၤခီယၤခီဟဲကီဘူးထီၣ်, ဘူးထီၣ်ဘူးထီၣ် ဆိကမိၣ်ဝဲမ့ၢ်ထံၣ်ဖုသးပှၢ်ဒီး ခးပၢၢ်ညီန့ၣ်လၢ သဲၣ်ဖးခိၣ်သးခံတပာ်အုၣ်လီၤဒံး, လၢတၢ်ကပၤထံခီဒုး, ပှၤဆ့ၣ်အီၤဒီးကျိန့ၣ် စီၤပိာ်ယီၤမုၣ်တသ့ၣ်ညါဘၣ်, ဖုသးပှၢ်န့ၣ် ဆ့ၣ်ကျိတမ့ၢ်ဆ့ၣ်ယိယိယံၤဘၣ်, အထးခိၣ်န့ၣ်ဟူဒီးယါမး အထးခိၣ်န့ၣ် ပဒူပဒ့ၣ်တၢ်ဒ်သိးဒီးစီၤပိာ်ယီၤမုၣ်တၢ်တၢ်ပှၢ်, ပှၤတသ့ၣ်ညါဝဲလၢ စီၤပိာ်ယီၤမုၣ်သုတသ့ၣ်ညါဝဲန့ၣ် အဝဲမၤဝဲယံၤလီၤ. ဖုသးပှၢ်သ့ၣ်ညါဝဲ စီၤပိာ်ယီၤမုၣ်ဒုးတၢ်အကၠိအကမီၤတဖျါဘၣ်နာ်က့ဒုး ပှၤဟ့ၣ်ပာ်ခူသူၣ်တၢ်သ့န့ၣ်, ဖုသးပှၢ်သ့ၣ်ညါဝဲ, ဖုသးပှၢ်ဆ့ၣ်လိၤလိၤကန့ၣ် စီၤပိာ်ယီၤမုၣ် ဖံဘၣ်န့ၣ်, ဒီးအဝဲကခးဝဲဒ်လၢစုဒ့တူၢ်တပၤန့ၣ်, တဘျီန့ၣ်စီၤပိာ်ယီၤမုၣ်န့ၣ် ဟဲကွၢ်တၢ်ဘူးထီၣ် ဘူးထီၣ်လၢတတိသးန့ၣ် တဘံၣ်အဖိတဖဲတၢ်ကပၤထံး ဖဲန့ၣ်တဘူးတယံၤန့ၣ် ကျိန့ၣ်ပာ်အိၣ်ဒီးဖဲန့ၣ်တထံၣ်လံနၤဧၢနၤ. တၢ်တုၤလၢကျိပာ်အိၣ်ဒီးဖဲန့ၣ်တၢ်ကပၤထံးန့ၣ် တၢ်တဲဝဲဘၣ်ဝဲစီၤပီယီၤမ့ၢ်ဖံဘၣ်န့ၣ် ဖျါန့ၣ် တၢ်တဲဝဲပှၤဖံဘၣ်န့ၣ် ဖျိဖျါက့ၤလီၤ. စီၤပီယီၤမုၢ်လီၤထီခိၣ်လၢချၢဃ့ဘၣ် ဖီနၤ ပှၤဖးပျဲၢ်ငွဲၢ်လူၤလံ. ပှၤဖီၣ်လၢစုန့ၣ် တၢ်တဲဝဲကိၢ်အူကိၢ်ဖးဖးပျဲၢ်ကိးပသူညါ ဝဲမ့ၢ်အပျဲၢ်အမါသ့ၣ်ညါဘၣ် ဟဲက့ၤညါဘၣ် ပှၤဖုသးပှၢ်န့ၣ် တၢ်တဲဝဲခးဝဲဒီးကျိဝံၤနာ်က့န့ၣ် နတမ့ၢ်လၢ celebrity က့ၤဘၣ်. ထးခိၣ်နာ်က့န့ၣ် ပဒူၣ်ပဒ့ၣ်တၢ်သးသီၣ်နံၤနူနံၤနူနံၤနူန့ၣ် နတံၢ်လီၤဂုာ်လီၤဝဲကျိတံၢ်ပှၤသးတခီခီဒီးထးခိၣ်န့ၣ်ဃူတခီခီနၤဧၢ. ပှၤ ကျိဒီးပိာ်ဖဲတၢ်ကပၤထံးဖဲအံၤ နစီၤပီယီၤမုၢ်အပျဲၢ်သၢဂၤန့ၣ် ပဝါဂီၤဖဲန့ၣ်တၢ်ကပၤန့ၣ် ပှ့ၤ တပှၢ်ဂၤဝဲသ့ၣ်ဒိၣ်ကျိသွါန့ၣ် နထံၣ်နီတမံၤလိာ်. အသုသ့ၣ်သၢဂၤန့ၣ် တၢ်အူတၢ်ပီဒီးဖးဆူၣ်ညါ, ဘၣ်ဆၣ်နာ်က့ဒုးညၣ်န့ၣ်ဖုသးပှၢ်တစဲးဖိနၤ. နဖုသးပှၢ်န့ၣ် ဘၣ်တမ့ၢ်တရူးတၢ်အူတၢ်ပီမ့ၢ်တဒီဒၢလီၤသးဘၣ်ဒီး ပှၤကထံၣ်အီၤသၢ, အဝဲအိၣ်သ့တခိၣ်န့ၣ်လီၤ ပှၤတထံၣ်အီၤဘၣ်. တဘျီန့ၣ် နစီၤပီယီၤမုၢ်န့ၣ် အပျဲၢ်န့ၣ် ပကွၢ်ယီၤန့ၣ် တၢ်တဲဝဲပှ့ၤဖံဒၣ် အဖံဘၣ်န့ၣ်ဖျိမးန့ၣ် အပျဲၢ်န့ၣ် ပတၢ်တဲအီၤ လဲၤလဲၤလဲၤ တၢ်တဲအီၤခွါခွါခွါ လဲၤမၤန့ၢ်သ့ၣ် လၢန့ၣ်သ့ၣ်တခါန့ၣ် ပှၤကလဲၤမၤန့ၢ်သ့ၣ်လၢအဝၤလၢအူန့ၣ် ပှၤဒုးဆ့ၣ်နီၤစီၤပီယီၤမုၢ်ဘၣ်ဖၢနၤ, ဖုသးပှၢ်န့ၣ် တံၢ်လီၤကျိချံပှၤသးဝံၤဝဲန့ၣ် ကခးဝဲတုၤလၢ စုဒ့တပှၢ်တပှၢ်တၢၢ်နၤ. ဖုသးပှၢ်န့ၣ် သးဟ့ဝဲစီၤပီယီၤမုၢ်ဝဲ, မ်တၢ်တၢ်ကဲဖုသံဝဲအပျဲၢ်ကိးကနံၤဒ်သိးဖးခွါဒီး, မ့မ့ၢ်လၢပှၤခံန့ၣ်ခံဂၤဒုး သံဝဲဖဲန့ၣ်မုၢ်ကဆူလံ နီတဘျီညါဒုးတမူနီၤလၢၤဘၣ်, ကိးယူၤဘိသဲးဖးလီၤဒုး, စီၤပီယီၤမုၢ်မၤတၢ်အၢယံၤလီၤ. တဘျီန့ၣ်ဖုသးပှၢ်န့ၣ် ပှၢ်ဒွးဒုးကစ့စီၤပီယီၤမုၢ်လီၤ, စ့စီၤပီယီၤမုၢ်မ့ၢ်န့ၣ်ဒုး နပှၤဂုၤပှၤဂၤဒုး မၤဝဲန့ၣ်လီၤ. တဘျီန့ၣ် ဖးပျဲၢ်ပညိၣ်ဃီဒီးကျိန့ၣ် ဆ့ၣ်ဝဲလိၤလိၤကဒီးဖဲန့ၣ်အဖံဘၣ်တခီလၢအဝဲခးတ့ၢ်ဝဲအလီၢ်န့ၣ်, ဖးပျဲၢ်ပဒူၣ်ပဒ့ၣ်ဒီးတၢ်အူတၢ်ပီန့ၣ် တဘ့ၣ်အဖီန့ၣ် ပှၤလၢတၢ်တိသူၣ်တိသးတီၢ်ပူၤန့ၣ် ကျိန့ၣ်ပာ်အိၣ်ကဒီးဒီးကဒီးဖဲန့ၣ်တထံၣ်လံနၤဧၢနၤ. တၢ်တုၤလၢကျိပာ်အိၣ်ဒီးကဒီးဝဲတထံၣ်န့ၣ် စီၤပီယီၤမုၢ်န့ၣ်ဒၣ်ဘၣ်ဖဲန့ၣ်ပှၤဒုးဆ့ၣ်နီၤန့ၣ် ဖးပျဲၢ်လီၤအီထီၣ်ခိၣ်လၢချၢဃံဘၣ်န့ၣ် ဘီ ကိးပသူငွဲၢ်လူဒီးဝဲလံ. နစီၤပီယီၤမုၢ်အပျဲၢ်သၢဂၤန့ၣ်ပှ့ၤ ဒ်အဖိတရၢန့ၣ်သ့ၣ်ညါဘၣ်, ဖးဖုသံပျီၢ်ဂီၤန့ၣ် မ့မ့ၢ်လၢ ဖုသးပှၢ်န့ၣ် တၢ်တဲဝဲပှၤ နသးခုဝဲနၤဧၢ, ဒွးဝဲလၢစ့စီၤပီယီၤမုၢ်ကန့ၢ်နၤ, တဘျီန့ၣ် တၢ်တဲဝဲပှၤ နမ့မ့ၢ်လၢ စီၤပီယီၤမုၢ်အပျဲၢ်တရၢန့ၣ် ဝါဃီဒီးကျိဒီးဝးတၢ်ကပၤန့ၣ် ပှ့ၤတထံၣ်ဝဲဘၣ်စ့နၤ, ဖုသးပှၢ်တၢ်ခွဲးတၢ်ယာ်လီၤလံ. တဘျီန့ၣ် ဖုသးပှၢ်န့ၣ် တၢ်တဲဝဲပှ့ၤ ရူအတၢ်အူတၢ်ပီနံၤနူနံၤနူတဘ့ၣ်ဖိနၤ ကွံာ်လီၤဝဲသးန့ၣ်ပှၤန့ၣ် ဆွဲကပၤန့ၣ်ဆွဲ သၢနံၤန့ၣ် တၢ်တဲဝဲဖုသးပှၢ်သီၣ်ထါ လၢသီၣ်ဂီၤထါန့ၣ်လီၤ. ပှၤလဲၤကွၢ်ဝဲအါ, ဖုသးပှၢ်တၢ် တၢ်သွံၣ်လီၤကၠီဝဲအလီၢ်ဖဲအံၤ, ဖုသးပှၢ်နာ်က့ဘၣ်ဒိကဲ, သွံၣ်ဒုတကဲတမှဲလၢသ့ၣ်လၢအူကျါန့ၣ်ကဲလီၤ. စီၤပီယီၤမုၢ်မၤဒၢးဒီး ကသံၣ်ပံကသံၣ်ကလၢာ်ယံၤလီၤ ဖုသးပှၢ်န့ၣ် တမ့ၢ်ဝဲကလီကလီကံဘၣ်. မ်တဘျီန့ၣ် ဖုသးပှၢ်န့ၣ် ပှၤထွဲဒၣ်ဝဲလၢ အဒၢးဃၢၤထံန့ၣ်လၢဝဲလၢ အဒၢးဃၢၤထံတဖၣ်န့ၣ် ဖးပျဲၢ်ရူဝဲတၢ်အူတၢ်ပီလံ, ဆ့ၣ်နီၤဂီၤက့ၤလီၤခီလၢပဘၣ်နၤ, ပဒူပဒ့ၣ်ဒီးန့ၣ် သီၣ်ညါမးနံၤနူနံၤနူနံၤနူတဘ့ၣ်အဖိန့ၣ် တၢ်တဲဝဲဖဲန့ၣ် တၢ်လီၢ်အကျဲယါန့ၣ်ဒုးမၤသးတၢ်သၣ်ဝဲသု, မ့ၢ်ပျံၤမုၢ်ကဒီးတကျါန့ၣ် မ့ၢ်အိၣ်ကဒီးပျံၤမုၢ်ဖျဲၣ်သ့ၣ်ညါမးနၤ, ဟဲဘျိးညါမးဒ်သိးဒီးဂုၢ်န့ၣ်, ပျံၤမုၢ်န့ၣ်မ့ၢ်အဘိလၢဆံလၢကယၤသ့ၣ်ညါဘၣ် နဟဲဘျိးဒ်သိးဂုၢ်နၤ, ဖုသးပှၢ်ခီၣ်ထိဝဲမ့ၢ်ဧါ, ဟဲဘျိးဒီးဟဲဘျိးဟဲဘျိးဘူးထီၣ် ဘူးထီၣ်ဘူးထီၣ်ဝ့ၢ်တဘ့ၣ်အဖိန့ၣ် မ့မ့ၢ်လၢစီၤပီယီၤမုၢ်ဒီးအပျဲၢ်တရၢန့ၣ် ဟ မတၤဒုကျါလီၤတၢ်တဲအီၤ ဝ့ၢ်ဝ့ၢ်ဝ့ၢ်ခွါခွါမၤစၢၤမၤစၢၤမၤစၢၤချုးဘၣ်, ဃဲၤလီၤဝဲတသ့လၢၤဘၣ်, ဖုသးပှၢ်တၢ်အူဆူၣ်ဝဲ ပှၤ နပျံၤမုၢ်တရၢန့ၣ် အတၢ်ဘံပာ်ဝဲအသုသ့ၣ် စုဒ့ခီၣ်ဒ့မိၢ်ပှၢ်ဒီဒီတဂၤန့ၣ် ပျံၤမုၢ်တရၢန့ၣ် ဘံပာ်ဒီးဘံပာ်, ဘံပာ်ဒီးဘံပာ် တုၤတၢ်ကၠီၣ်လီၤစဲၤဝဲအသုသ့ၣ်န့ၣ်, နစုဒ့န့ၣ်မ့ၢ်ထးခိၣ်န့ၣ် တၢ်ဘံပာ်ဒီးလၢကၠီ, တုၤလၢဘံပာ်ဒီးဝံၤခဲလၢာ်ခဲဆ့န့ၣ် လီၤစဲၤဝဲပ့လ့က့ၤ, စီၤပီယီၤမုၢ်ကီး ဘၣ်နီတမံၤလိာ်, ပှၤတဒုးလီၤပ့လ့အီၤဘၣ် စီၤပီယီၤမုၢ်ဒုး, နာ်က့န့ၣ် နကစၢ်ဒုးတၢ်တဲဝဲပှၤ မဲာ်သးချံဘံယူၤညါမးက့ၤနီၤ, ဖုသးပှၢ်ဟဲလံ, ဖုသးပှၢ်ဟဲဒီးဒီတဘ့ၣ်ဒီး, ဖဲညါထၢၣ် ထၢၣ် ထၢၣ် ထၢၣ်, ဖုသးပှၢ်ဟဲတုၤကွၢ်လီၤဝဲစီၤပိာ်ယွၤမဲာ်မဲာ် ဟု မၤသးဒ်လီၤဟု, တဘျီညါန့ၣ်, နဒွးဘၣ်ဝဲသ စီၤပိာ်ယွၤမုၣ်, နစံၣ်သဲၣ်ဖးမးလၢယပျဲၢ်ကိးကနံၤဒုး မ့ၢ်နပျဲၢ်နဘီၣ်နဖိနလံၤတရၢဒုး, ယကစ့လၢပြးလီၤ. တဘျီန့ၣ် ဖုသးပှၢ်ယူၢ်လီၤအစုဒီး ပလံၤမုၣ်န့ၣ် ဟဲလီၤကၠီၤဝဲအပျဲၢ်ဖဲန့ၣ်တဂၤန့ၣ်, ဖုသးပှၢ်န့ၣ် နဒုးကွၢ်ဝဲစီၤပိာ်ယွၤမုၣ်သ့မ့ၢ်ဧါ, ကမၤဆါသးဒီး ဖးပျဲၢ်ဆဲးယါမး ပှၤတဂၤန့ၣ်ဒီးဒီန့ၣ် ဆူၣ် ဆူၣ် ဆဲးဖဲန့ၣ်ဖံဘၣ်ကပၤန့ၣ်, နဟၢဖၢအသ့ၣ်ညါမးနဆဲးဝဲလၢဒီန့ၣ်, ဒီတဘ့ၣ်န့ၣ်ဒုးတမ့ၢ်လၢဆဲးတဘျီခီဖျိလၢဘၣ်ခီဘၣ်ဆံးဘၣ်, ဒီဒုးကဘၣ်တထါလီၤ. အအါတထါနာ်က့ဖးန့ၢ်ယံၤလီၤ. ဆဲးဝဲန့ၣ်ပှၤ စီၤပိာ်ယွၤမုၣ်ကွၢ်ဃီၤဝဲဖုသးပှၢ်န့ၣ် နမ့ၢ်ဘၣ်မၤသံဒီးမၤသံလၢယၤသိး ပျဲက့ၤယပျဲၢ်တရၢနထံၣ်, ဖုသးပှၢ်ကွၢ်မ့ၢ်စှၤဒီး သ့ဝဲလဲၣ်မ့ၢ်ဧါ, အဘှံးဘှါတဂ့ၤ, နမၤသံယပျဲၢ်န့ၣ်ဆါ, ဆါ, ပှၤဆဲးဝဲပျဲၢ်ဖဲန့ၣ်ခံဂၤသၢဂၤန့ၣ် နဒၣ်လံၤအပှၤသ့ၣ်ညါဘၣ်, အမါပှၤဆဲးလၢကၠီ, အမါတဂၤနာ်က့န့ၣ် ခီဖျိလၢတၢ်ပံတၢ်ကျၢၤတကဲတမှဲဝဲအဃိန့ၣ် ပှၤဆဲးအီၤဒ်ပှၤ, အကစၢ်ဒုးကိးညါန့ၣ်ဒီးလၢ စီၤခူဝံၤအမါတဂၤန့ၣ်မးနီၤ ပှၤ နတၢ်တဲဝဲထီၣ်ညါကျိဘူၣ်သီၣ်တဲာ်နၤဝဲ ပှၤဆဲးအီၤဖဲန့ၣ်တထံၣ်ဒီးခံထံၣ်န့ၣ်, တဘျီန့ၣ် ဖုသးပှၢ်န့ၣ် ကွံာ်မၤဒၢးညါစီၤပိာ်ယွၤမုၣ်န့ၣ် ပှ့ၤတဆဲးဝဲလၢဒီက့ၤဘၣ်, ယီၤတဲအံၤဝဲဒၣ်ဖဲန့ၣ် အခးဘၣ်ဝဲအစုအလီၢ်န့ၣ် ပှၤခးဝဲဘၣ်ဖဲန့ၣ်ခံထံၣ်ဒုး, စီၤပိာ်ယွၤမုၣ်အဖံဘၣ်တၢ်တဲဝဲ ပှ့ၤဟိဖဲန့ၣ်ခံကိးက့ၤလီၤ. ယီၤတဲအံၤဝဲစီၤပိာ်ယွၤမုၣ်ဒီး ယီၤတံၢ်မၤဒၢးတဘံၣ်အဖိန့ၣ် အဝဲပှ့ၤတၢ်တဲဝဲကၠီၣ်လီၤစဲၤဝဲလၢ အစုဒ်လီၤန့ၣ် ဖုသးပှၢ်န့ၣ် ဆူၣ်ဝဲတဆူၣ်န့ၣ် ကၠီၣ်လီၤစဲၤဝဲစီၤပိာ်ယွၤမုၣ်န့ၣ် ကၠီၣ်လီၤစဲၤဝဲပံလ့က့ၤ, ပှၤတဘျီညါဒ်မ့ၢ်နၤဒ်နကဘၣ်သံဒီးဟီ, ဖးပျဲၢ်ကွံာ်ညါစီၤပိာ်ယွၤမုၣ် ဟူ လၢတၢ်ခဲကျါကၢ်ကျါနၤန့ၣ်, စီၤပိာ်ယွၤမုၣ်န့ၣ် တၢ်တဲဝဲ ဖျိးဝဲလၢတၢ်ခဲကျါတဖၣ်န့ၣ် နဘှံးဝဲနၤ, အပျဲၢ်တရၢန့ၣ် ပှ့ၤပှၤဆဲးပှၤဂဲၤဝဲအဘ့ၣ်န့ၣ် ပှ့ၤသုသ့ၣ်န့ၣ် ကိးပသူညါတၢ်ဒုး, သံဒီးတသံမူဒီးတမူဘၣ်. စီၤပိာ်ယွၤမုၣ်န့ၣ် ပှၤတၢ်တဲဝဲဒၣ်တဘံၣ်အဖိန့ၣ် ဖးပျဲၢ်န့ၣ် ပှၤဆိကမိၣ်လီၤသးတဘျီညါန့ၣ် ဘၣ်ဒီးကျဲကတၢၢ်ဟုသးလၢာ်လံအသး ဖးပျဲၢ်န့ၣ် ပှၤကၠီၣ်ဒီးခိၣ် ဘၣ်တန့ၢ်လၢၤဘၣ် တဘံၣ်အဖိနၤ, လၢတၢ်ကပၤန့ၣ် တၢ်ကပီၤဒီးမၤဝါ, တၢ်ကပီၤဒီးမၤဝါ တခါလီၤဒီး စီၤပိာ်ယွၤမုၣ်န့ၣ် ပှၤကွၢ်ဝဲဖျါကဒုကဒုနၤ ပှၤတၢ်ဟဲလၢအအိၣ်တခါနၤဧၢ ဖျါပှၤကညီတဂၤနၤ ကွၢ်ဝဲမဲာ်သူမဲာ်သးဒုးတဖျါဘၣ်ဖျါလၢခီၣ်ဒ့န့ၣ်, ကွၢ်ကပီၤဝါဒီဂၤလီၤနၤဧၢ, ဟဲဘူးထီၣ် ဘူးဒီးဟဲဘူးထီၣ်ဘူးလီၤဒုးပှၤ, ကွၢ်လၢခီၣ်ဒ့န့ၣ်, ဝဲပှၤတဂၤဒုးသးပှၢ်လံ, တၢ်ကူတၢ်ကၤဒုးသီဝဲဝါလီၤနၤဧၢ, ဝါ, စီၤပိာ်ယွၤမုၣ်န့ၣ် ပှၤတၢ်တဲလီၤလံ, ဖုလံၤ နၤအံၤဖုဒဲနတၢ်သ့တၢ်ဘၣ်တၢ်ဂ့ၤတၢ်ဝါအိၣ်, နဖးဒိၣ်ညါ, ဘၣ်ဆၣ်သနာ်က့ဒုး နခိၣ်နူာ်ဒုး တပ့ၢ်ထဲခဲလၢာ်ဒံးဘၣ် ဖုဒဲ, လၢနယွၤဒ့လိၤန့ၣ် မတၤဒုးအိၣ်လဲၣ် နဖးကမၤတဘ့ၣ်န့ၣ်မ့ၢ်ဧါ, ဝါစီၤပိာ်ယွၤမုၣ်ကနၣ်, ဘၣ်တၢ်သီၣ်လၢအဖုဖးက့ၤယုၢ်ကလုၢ်နၤဧၢ, ဖးပျဲၢ်ကၠီၣ်ဒီးန့ၢ်ဆူအမဲာ်န့ၣ်, ဝဲဝဲဖု နၤလီၤဧါဖုဧၢ, ဖးက့ၤယုၢ်တၢ်တၢ်သူတၢ်ဘိယဲၢ်, ဝဲတဘျီန့ၣ် နစီၤပိာ်ယွၤမုၣ်န့ၣ် ပှၤဖုဖးဒိၣ်တၢ်တၢ်တဲအီၤဖုလံၤဧၢ, ဖးကမၤလၢ အိၣ်လၢနလိၤတဘ့ၣ်န့ၣ်ဃဲးလီၤ, ဒီး ဘံဘါဖဲန့ၣ် နတၢ်ပူၤလီၤန့ၣ် ဘံပာ်ဖဲန့ၣ်လီၤမၢ်လီၤ, တဘ့ၣ်အဃိဒီးတၢ်ကပီၤထီၣ်ကဒီးဝါလီၤမၢ်ဒီး, စီၤပိာ်ယွၤမုၣ် ပှၤဒ်သိးဒီးန့ၢ်ဝဲသးတၢ်ဂံၢ်တၢ်ဘါတလီၤဆီဒီး ပှၤဟးတၢ်ကိၢ်ကျါအီၣ်ဘၣ်ထံယံၤဘၣ်, ဖးပျဲၢ်ဃဲးလီၤဝဲဖးကမၤလၢ အယွၤဒ့လိၤန့ၣ် ဃဲးလီၤဝဲဝံၤန့ၣ် ပှၤ ဘံပာ်ဝဲဒၣ်ဖံဘၣ်ကပၤန့ၣ် လၢဃဲးလီၤဖးကမၤတဘျီန့ၣ် ပှ့ၤဖုသးပှၢ်န့ၣ် ပတုာ်ရီယၤ ဖုသးပှၢ်န့ၣ် လီၤဂာ်လၢပလၢၢ်ဝဲတၢ်ကၠိကမီၤဆူၣ်တခါယံၤလီၤ. စီၤပိာ်ယွၤမုၣ်တုၤလၢ ဃဲးလီၤဝဲဖးကမၤဝံၤန့ၣ် ဘိၣ်ဒီးဝဲလၢစုဒ့လိၤန့ၣ် တၢ်တဲဝဲသၢစဲးကဲးမးတအိၣ်ဘၣ်. ပှၤဖးပျဲၢ်ဂၢၢ်ဒီးရီၣ်, မ့ၢ်စုဒ့ပူၤလီၤတၢ်မလီၤသ့ၣ်ညါဘၣ်လီၤမၢ်ကျါ. စီၤပိာ်ယွၤမုၣ်ပှၤ မဲာ်သးချံထီၣ်ဂီၤလံနၤဧၢ, ဘၣ်ဆၣ်သနာ်က့န့ၣ် အဝဲန့ၣ်ဘါဆွဲဝဲအဖုခံ လၢအတၢ်ဟဲတဲနၢ်ပၢၢ်အီၤ. စီၤပိာ်ယွၤမုၣ်န့ၣ် နဖးကမၤတဘ့ၣ်န့ၣ် ဖးပျဲၢ်ကဲအံၤကဲဝဲလၢစုဒ့လိၤဃံးဃံးဝံၤန့ၣ် ပှၤကွၢ်ဝဲသ့ၣ်ဖဲန့ၣ်တခိၣ်က့ၤ သ့ၣ်တခိၣ်န့ၣ် တၢ်တဲဝဲကနဲဝဲဘၣ်တကဲညါန့ၣ် သ့ၣ်တခိၣ်န့ၣ် ပှၤဘျၢတံၢ်ကျါနၤ. စီၤပိာ်ယွၤမုၣ်ထဲးဒီးဘီဝဲချါကၢ်ပြး ဖူဃီၤဝဲသွါသွါသွါ မ့ၢ်အဒ့အတြၢ်သ့ၣ်ညါဘၣ်လ့လၢာ်ကၠီ သ့ၣ်ကဲထီၣ်ဝဲခံချံတဘိန့ၣ်, တဘျီန့ၣ် ဖးပျဲၢ်ကိးပသူဒီးလၢကလုၢ်ဖးဒိၣ်နၤ, မဲာ်ဘူၣ်န့ၣ်ဟဲဃီၤလၢတထံၣ်, ဖုသးပှၢ်န့ၣ်ကနၣ်, ပှၤတဂၤ ဆိကမိၣ်သးလၢသံတသံဒံးအီၤ, တဘျီဖိနီၤ ဖုသးပှၢ်န့ၣ် ဟဲမီၢ်ခိၣ်သးခံ လၢဟဲမီၢ်ခိၣ်သးခံန့ၣ် စီၤပိာ်ယွၤမုၣ်န့ၣ် ဖျါထီၣ်မးလၢအမဲာ်ညါတဘျီဃီလီၤနီၤ. စီၤပိာ်ယွၤမုၣ်ဖျါဃီမး လၢဖျါထီၣ်တဘျီဃီန့ၣ် ဟၢဖၢန့ၣ်သီၣ်ညါမးဆူ ဖုသးပှၢ်န့ၣ်ကွၢ်လီၤဟၢဖၢဒံးဖျိဖျါယၤ, စီၤပိာ်ယွၤမုၣ်ဆဲးဝဲလၢ သ့ၣ်ဖိဖဲန့ၣ်တဘိန့ၣ်, ပှၤဖုသးပှၢ်န့ၣ်ကွၢ်လီၤသး, နဆဲးယၤလၢသ့ၣ်ဧါ, စီၤပိာ်ယွၤမုၣ်ဆဲးပှ့ၤကျံကျူဝဲဟၢဖၢဒီးသ့ၣ်တဘိန့ၣ် နတၢ်ပှၢ်, နကျံကျူဒီးကျံကျူ, ကျံကျူကျံကျူတဘျီဖိန့ၣ် စီၤပိာ်ယွၤမုၣ်ဆဲးလီၤလၢဟီၣ်ခိၣ်လိၤဆူ လီၤစဲးဝဲပလ့က့ၤ, လၢဖုသးပှၢ်လီၤစဲးတဘျီဃီဒုးပှၢ်, နတဲတသ့လၢၤဘၣ်, နတၢ်ကပိာ်ကပၤန့ၣ်ပှၢ်, နမ့ၢ်ကလံၤအမ့ၢ်သီဂီၤသ့ၣ်ညါဘၣ် နဟဲအူတဘျီဃီက့ၤလီၤ. ဖုသးပှၢ်န့ၣ် ပှၢ်လီၤတၢ်သံဆူၣ်မဲာ်ကဲမဲာ် လီၤတဲာ်ညါ ဟၢဖၢန့ၣ်လီၤ တ့ၢ်ပှံာ်လီၤလဲၣ်ကဖုလီၤလဲၣ်န့ၣ်, စီၤပိာ်ယွၤမုၣ် ယူၤထီၣ်သီတဲာ်ဝဲခိၣ်သးခံထး, စီၤပိာ်ယွၤမုၣ်ထဲးဒီးဝဲခိၣ်သးခံန့ၣ် န့ၢ်ကွံာ်ဒၣ်ဂုာ်ဃံဒီဘိနၤ ပျိၢ်ဃံဒီဘိလီၤန့ၣ်, ပျိၢ်ဃံလိၤ ပျိၢ်ဃံတဘိန့ၣ်န့ၣ် ဟဲထီၣ်ကွံာ်ဒီဘိ, စီၤပိာ်ယွၤမုၣ်တၢ်အၢယခိၣ်သးခံလၢတဘူၣ်သးနၤကြၢးဘၣ်, တဘျီန့ၣ်တဘျီဖိန့ၣ် အပျဲၢ်တရၢန့ၣ်လီၤဃဲၤလဲၤကၠီ နတုၤလၢစီၤပိာ်ယွၤမုၣ်အပျဲၢ်လီၤဃဲၤန့ၣ် ပှၢ်ဖးပျဲၢ်လဲၤကူဆါယါဘျါက့ၤဝဲအပျဲၢ်န့ၣ်ဃဲ, ဃဲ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 ခဲလၢာ်ခဲဆ့ဝံၤန့ၣ်, ပှၢ်အပျဲၢ်တရၢန့ၣ်ဒံးက့ၤအလီၢ်န့ၣ် ပှ့ၢ်ပကၠီၤထံလီၤသးလၢကၠီအံၤ, တၢ်တဲအီၤဝ့ၢ်သရၣ်ဧၢ, ဖုသးပှၢ်တဂၤဆူၣ်မ့ၢ်လၢညါတဂၤဖးဒိၣ်နၤဧၢ, လၢပလဲၤလူၤလၢပှၤထံကဒါကီၢ်ကဒါန့ၣ် ကိးညါဒံးမၤဖုသးပှၢ်တဂၤပှ့ၢ် မၤတၢ်ခါပမၤတနၢၤဒီး, စီၤပိာ်ယွၤမုၣ်တဲအီၤ, နကၠီတဲသုလံ တၢ်လၢကဆီဒူနၤကွၢ်အိၣ်လီၤ, ပအိၣ်ဒီးတၢ်အူတၢ်ပီန့ၣ် ပဆိကမိၣ်လီၤဒိၣ်လီၤသးတသ့ဘၣ်. ကၠီဝဲန့ၣ် ဆိကမိၣ်ဒုးကၠီဒုးကၠီမုၢ်နံၤကတၢၢ်လံ ဘၣ်ဆၣ်သနာ်က့န့ၣ်, ဘၣ်ဒီးဒုးတဘၣ်ခူကစၢ်ကီၢ်ကစၢ်သးလၢကၠီသံဒံးဘၣ်ကဲ, ဘၣ်ဒီးဖုသးပှၢ်ဂၤဒုးအတၢ်လီၢ်တၢ်ကျဲပကဘၣ်စ့က့ၤလီၤ. တဘျီန့ၣ်အသုသ့ၣ်န့ၣ် ပှၤတဲတသ့လၢၤဘၣ် ပကဒီးဖုသးပှၢ်မ့ၢ်အတၢ်လီၢ်အတၢ်ကျဲ မ့ၢ်အခိၣ်သးခံလၢာ်န့ၣ်ဒုး, မ့ၢ်လဲၤဃုဝဲဘၣ်တဘၣ်သ့ၣ်ညါလၢၤက့ၤဘၣ်. နပကဒီးက့ၤဖုသးပှၢ်တဂၤန့ၣ် အတၢ်လီၢ်တၢ်ကျဲဒီးအပျဲၢ်ဖဲန့ၣ်ခံဂၤန့ၣ် ကဒီးဖဲန့ၣ်တဘျီဃီလၢာ်ကၠီကျါန့ၣ်, ဒီးတုၤလၢ ကုၢ်ထီၣ်ဝဲကၠီဖဲလ့က့ၤဝံၤတဘျီန့ၣ် ပှၤအသုသ့ၣ်န့ၣ် ပခီဝဲတၢ်ဖဲန့ၣ် အိၣ်ဘှံးအိၣ်သါတၢ်အီက့ၤထံအီက့ၤနိန့ၣ် တၢ်တၢ်ပတပျ့ၤလီၤဝဲသးတၢ်ဒီဒီနံၤဒီဒီနၤဒီဒီသီလီၤဒုး, နလီၤဘှံးလီၤတီၤက့ၤလီၤ. သုသ့ၣ်န့ၣ် ပခီခီတၢ်တုၤလၢ နပှၤလီၢ်ပှၤကျဲ, ပှၤအိၣ်ပှၤဆိးအလီၢ်ကဲထီၣ်ဝဲဖးဆါဆီဖဲလၢလီၤဒ်န့ၣ်, အသုသ့ၣ်န့ၣ် ပတဲသကိးက့ၤဝဲဒၣ်ဖဲန့ၣ် လွံၢ်ဂၤယဲၢ်ဂၤဃုဂၤန့ၣ်, စီၤပိာ်ယွၤမုၣ်ခီန့ၣ် ပတဲဝဲဒၣ်အပျဲၢ်သၢဂၤန့ၣ် ကဲ ဖုဒ့ဧၢ, အန့ၣ် ပှၤကၠီဒုးကၠီဆိကမိၣ်တၢ်လၢကၠီတၢ်အိၣ်မူပကဲထီၣ်ပှၤကညီတၢ်လဲၤခီဖျိဘၣ်တၢ်ဒုးဘၣ်ယၤဘၣ်ဒၣ် တၢ်ဝံတၢ်နါမ့ၢ်ဂ့ၤ တၢ်အၢတၢ်သီမ့ၢ်ဂ့ၤန့ၣ်, အဆူၣ်ကတၢၢ်လၢကၠီတၢ်အိၣ်မူပူၤဒုး ပှၤထီၣ်ထီမးလၢ တဘျီညါက့ၤလီၤ. ဖုသးပှၢ်ဂၤဒုး နပှၤဒုးပှၤဒိၣ် နတၢ်မၤန့ၣ်, ဝါ ကၠီဆိကမိၣ်သးလၢပှၤထါမတၤအံၣ်စံၣ်ပြဲးနီတဘျီဧါန့ၣ်, မၤလၢကၠီကသံယါခီနၤ, ဘၣ်ဆၣ်နာ်က့ဒီး ဂ့ၤကီးလၢမၤတၢ်ဂ့ၤဒီးထံၣ်တၢ်ဂ့ၤအဃိန့ၣ် ကဲဖိခွါ အဖိဒိၣ်, နသုဒီမူဒီသကိးခံဂၤန့ၣ် ခါဆူညါန့ၣ် ဝဲပသးပှၢ်လံ ပမ့ၢ်တအိၣ်လၢၤဘၣ်လၢခံန့ၣ် နသုန့ၣ်ဒီးပှၤတအိၣ်တဲနသုလၢၤဘၣ် အိၣ်တဲအတသ့ၣ်ညါက့ၤဘၣ်, မၤလၢတၢ်ဂ့ၤတၢ်ဝါ တၢ်လၢတၢ်ဂ့ၤတၢ်ဝါသုမ့ၢ်မၤအီၤန့ၣ် အဘျုးအဖှိၣ်လီၤ မုၢ်တနံၤန့ၣ်, အဃိန့ၣ်ဒီး အဘၣ်ကိၢ်ဘၣ်ဂီၤတဂ့ၤ. ပှၤစီၤပိာ်ယွၤမုၣ်န့ၣ် ပှၤအဝဲကၠီထံလီၤသးက့ၤ, ဘၣ်မနုၤအဃိလဲၣ် အတၢ်အိၣ်မူပူၤကဲထီၣ်ဝဲတၢ်ပှၤတၢ်အူတၢ်ပီသရၣ်အံၤန့ၣ်, တၢ်တတုၤလီၤလၢတၢ်သံတၢ်ပှၢ် ပှၤမၤကလီကလးမး ပှၤမၤတန့ၢ်ဘၣ် ထီၣ်ထီမးလၢဖုသးပှၢ်အံၤ ပှၤတၢ်မၤဒၢၣ်အီၤတၢ်ယါအီၤအပှၤလိၣ်တကဲနၤ သးသမူကစီၤတဲာ်ဃီ, အဃိန့ၣ်စီၤပိာ်ယွၤမုၣ်န့ၣ် အဆိကမိၣ်လီၤဝဲဒ် မၤထီၣ်ဖုသးပှၢ်လၢအိၣ်မူအိၣ်ဂဲၤခါဒုးက့ၤတဘၢဘၢဒုးဘၣ်ဒီး ကဟးစ့ဝဲဒ်သိးလၢ တၢ်အၢတၢ်သီဒုး ကန့ၢ်ဃါဃ့ မၤထီၣ်န့ၣ်, ဒီးစီၤပိာ်ယွၤမုၣ်န့ၣ် တၢ်တဲဝဲဒၣ်ပှၤပလၢၢ်ဝဲက့ၤလီၤ. တုၤလၢဖုသးပှၢ်သံဝံၤန့ၣ် တၢ်လီၢ်တၢ်ကျဲဖဲန့ၣ် အဝဲအိၣ်ဝဲတခွ့တခွီဒုး ပှၤတၢ်တအိၣ်နီတမံၤလၢၤဘၣ် တၢ်အၢတၢ်သီအကၠိသ့ၣ်တအိၣ်လၢၤဘၣ်န့ၣ်, ဒီးတဘျီန့ၣ် စီၤပိာ်ယွၤမုၣ်န့ၣ် တဲသကိးတၢ်ဖဲန့ၣ် အိၣ်ဘှံးအိၣ်သါတၢ် ထီၣ်ဂံၢ်ထီၣ်ဘါမၤအီၣ်မၤအီတၢ်ဖဲန့ၣ် အိၣ်ဝဲဖဲန့ၣ်မ့ၢ်တသီဧါဖဲန့ၣ်, ကဒီးလၢအသီတနံၤန့ၣ် စီၤပိာ်ယွၤမုၣ်န့ၣ် တဲဝဲအပုၢ်ဒ့သၢဂၤန့ၣ် ကဲဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်ဧၢ ပုၢ်ဒ့သ့ၣ် ငါဒ်ပကဘၣ်က့ၤက့ၤလၢပလီၢ်ခံလီၤ. ပတၢ်မၤဒုးဝံၤလံ ဘၣ်ဒီးလၢဒူလၢခိၣ်တဃၣ်ညါဒုး နမ့ၢ်တၢ်အၢတၢ်သီတၢ်ဝံတၢ်နါဒုးလၢဖုသးပှၢ်တဂၤအဃိဒုး ဖုသးပှၢ်ကစ့ဝဲဖး အညါလီၤစှၤဒီဒူၣ်ဘၣ်ဒီး အဃိန့ၣ်ဒီး ဘၣ်ဒီးတၢ်အၢတၢ်သီဒုး ကလီၤမၢ်ဖး ဖုသးပှၢ်မ့မ့ၢ်လၢပှၤဂ့ၤပှၤဝါဒုး ပှၤဘၣ်ဒီးလူၤထီၣ်ဖုကန့ၢ်ညီ တၢ်တဲကဒါဒီးပျဲၢ်အဘီၣ်ဃဲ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 ဝံၤန့ၣ် တၢ်လီၢ်တၢ်ကျဲရၢဒၣ်ကဲထီၣ်က့ၤဝဲတၢ်ဖးကပူၤလီၤလီၤဒုး, သ့ၣ်အိၣ်သ့ၣ်မဲထီၣ်က့ၤ ဝၣ်အိၣ်ဝၣ်မဲထီၣ်က့ၤန့ၣ်, တဘျီန့ၣ်သုသ့ၣ်တဖၣ်န့ၣ် ကွဲထီၣ်လီၤက့ၤဝဲသးဒီး ဟဲက့ၤက့ၤဝဲဒၣ်လၢလီၢ်ခံန့ၣ်လီၤ. အဃိန့ၣ်ကဲနီၣ်ဒီပုၢ်ဒီဝဲၢ်သ့ၣ်, နပှၤဒိကနၣ်တၢ်ဖိသ့ၣ်တဖၣ်, မၤဃးလၢစီၤပိာ်ယီၤမုၣ်, စီၤပိာ်ယီၤမုၣ် 84 ခိၣ်ဒုး နကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီးပကခီဒိကနၣ်သကိးလၢ 85 ခိၣ်, လၢ 85 ခိၣ်န့ၣ် အတၢ်ဂ့ၤတၢ်ဝါလၢအိၣ်ဒီးသ့ၣ်တဖၣ်န့ၣ် ကဟ့ၣ်လီၤက့ၤဝဲမတၤလဲၣ် မတၤလဲၣ်န့ၣ် ပကခီဒိကနၣ်သကိးဒံး, အိၣ်ဒီးဒံး 85 ခိၣ်တခိၣ်ဒံး, ဒီးမ့ၢ်ဝဲလၢအခံကတၢၢ်တခိၣ်က့လီၤ. အဃိန့ၣ်တၢ် 84 ခိၣ်ဒီးယတဲန့ၢ်သုဒီး မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၢ်, သီၣ်မ့ၢ်တစဲးဘၣ် မ့ၢ်ဖျဲၣ်, သုကနၣ်မ့ၢ်တသ့ဘၣ်နာ်က့ဒီး ဝံသးစူၤ စံးဘျုးဘၣ်သုကိးဂၤဒဲးလၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဟ့ၣ်ဘါ, အဃိဒီးမ်နသုကမၤန့ၢ်အီၤကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ ဘၣ်မုာ်သးဖှံကိးဒံကိးဂၤဒဲး, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသု, တကတီၢ်ညါပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. တၢ်ဘျုးလီၤနီၤ.